ဂီၤလၢအဂ့ၤ, နံၤလၢအဂ့ၤ, နၤလၢအဂ့ၤကိးဂၤဒဲး. အခါအံၤ ပတူၢ်လိာ်မုာ်ဘၣ်ကဒီး ဒီပုၢ်ဝဲၢ်ပှၤဒိကနၣ်တၢ်ဖိသ့ၣ်တဖၣ်လၢ Rain Gold Karen Story Channel န့ၣ်လီၤ. ဆၢဂ့ၤဆၢဝါဘၣ်ဒီပုၢ်ဝဲၢ်ပှၤဒိကနၣ်တၢ်ဖိသ့ၣ်တဖၣ်, သုကပှဲၤဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, မၤန့ၢ်အီၣ်ကဲပူၤဒုၣ်ပူၤဒါနၢၤဒုၣ်နၢၤဒါကိးဒံကိးဂၤဒဲးန့ၣ်တက့ၢ်. တနံၤညါအံၤ Rain Gold ကတဲဆဲးက့ၤဝဲဒၣ် တၢ်နါတံဘၣ်သးဒီး ဘှ့ၣ်လီၤဝံၤအဆၢကတီၢ် အကိးနီၣ်ဂံၢ်ခံန့ၣ်လီၤ. ကဲ, မ့ၢ်ဒ်န့ၣ် ဒီပုၢ်ဝဲၢ်ပှၤဒိကနၣ်တၢ်ဖိသ့ၣ်ဧၢ, အခါအံၤ ပကစးထီၣ်လဲၤလၢပတၢ်တဲန့ၣ်လီၤ. ဒ်သိးဒီးဒီပုၢ်ဝဲၢ်ပှၤဒိကနၣ်တၢ်ဖိသ့ၣ်တဖၣ်ကနီၣ်ဘၣ်က့ၤအဂီၢ်န့ၣ်, ယကတဲက့ၤလၢလီၢ်ခံတစဲးဖိနီၤ. ဝဲဒၣ်ပသၢဂၤ ပအီၣ်ကိၣ်ကၠီၣ်တခီခီဒီး ပဟဲဃီၤလၢ မီၣ်လ့အသဝီတကပၤန့ၣ်လီၤ. လဲၤလၢကျဲဒီတဘိညါန့ၣ်, ယၤတဂၤ ယကွၢ်ဒီးမံသဲၣ်ဘျီဒုန့ၣ်, ယကသါတဖိလီၤဝံၤ ကသါတဖိလီၤက့ၤန့ၣ်လီၤ. ဘၣ်မနုၤဃိလဲၣ်, နကွၢ်မံသဲၣ်အပိၢ်န့ၣ်မး, အခိၣ်သၣ်ဃံဆူၣ်အီၤဒီးဖုရူဖါရါ, မ့ၢ်ဘျီဒုန့ၣ် အိၣ်ထဲအသဘျ့, အိၣ်ထဲသူၣ်လဲလဲလီၤ. အတၢ်ကူတၢ်သိးအီၤဒီး ညၣ်ပြံၣ်ညၣ်ပြဲၤ, အညၣ်အီၤဒီးတဝါယ့ၢ်ဘၣ်နီၤ, အညၣ်န့ၣ်တဝါဘၣ်ပၠးလံန့ၣ်, အိၣ်ထဲအဃံၣ်လဲလဲလီၤ. ဘၣ်ဒီးတထိးမဲယ့ၢ်ဘၣ်နီၤ, မံသဲၣ်တဂၤ, အမဲအိၣ်ဘီက့ၤ, အကဆိးသ့ၣ်တဖၣ်န့ၣ် ဖျါပၠးဝါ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 , အိၣ်ထဲအဃံၣ်လဲလဲလီၤ. တယံာ်ဘၣ်န့ၣ် မံသဲၣ်န့ၣ် ကပှဲၤထီၣ် 15 နံၣ် 16 နံၣ်လီၤ, ကမုၣ်ကနီၤထီၣ်လီၤ. ဘၣ်ဆၣ်သနာ်က့ အခါအံၤမံသဲၣ်တဂၤ အိၣ်ညါန့ၣ် ဘၣ်အၢဘၣ်သီ, နကွၢ်မးတလီၤပှၤကညီဘၣ်. ယစံးကဒီးမံသဲၣ်လၢ မံသဲၣ်, မ့ၢ်နသုမံက့ၢ်ဖဲလဲၣ်? နသုမံလၢစွ့ၤဘၣ်ကိန့ၣ်လီၤဧါ. မ့မ့ၢ်လၢမံသဲၣ်ဟီဒုန့ၣ် အီၣ်ပၠးကိၣ်ကၠီၣ်တခီခီဒီး တဲက့ၤယၤလၢ ပမံလၢစွ့ၤဘၣ်ကိလီၤ, ကၠီပှၤနိးစၢၤဧၢ, ပမံလၢစွ့ၤဘၣ်ကိမးတကးဘၣ်, ပမံလၢပှၤပူၤအဖီခိၣ်နီၢ်ဆါဒံး. အတံၤစွ့ၤဘၣ်အပူၤန့ၣ် အကဲဝဲဒၣ် ယလီၢ်မံလီၤယၤဒီး, မ့ၢ်ကန့ၣ် မံသဲၣ်, နသုအီၣ်မ့ၤဟီမး, နသုအီၣ်ဖဲလဲၣ်, သုအီၣ်ဒီးမနုၤဒုလီၤ. အီၣ်မ့ၤဒု အလီၢ်အကျဲလီၤတံၢ်တအိၣ်ဘၣ်ကၠီဧၢ, ကွၢ်ဖဲကတိၤလီၤယၤဒီး, တၢ်မ့ၢ်သးဒု တအီၣ်ဘၣ်မ့ၤဘၣ်ဒု အါတစဲးဖိ. တဘျီတခီၣ်န့ၣ် ယဖံဟဲက့ၤကၠီၤဒုးအီၣ်ယၤမ့ၤဒီး လၢကီၢ်လဲၤပူၤမး, ဟဲက့ၤကၠီၤဒုးအီၣ်ယၤဒီးတၢ်ညၣ်သ့ၣ်မနုၤသ့ၣ် ကနၣ်လီၤနၤကၠီ. တုၤလၢမံသဲၣ်တဲယၤဒ်န့ၣ်ဘျီဒုန့ၣ် ယတယာ်ဘၣ်လံ. အဖံန့ၣ် အဖံမံၤလၢ တီၣ်စလ့ အဖံသးပှၢ်တမ့ၢ်ဧါ. အဖံန့ၣ်ကဲစိတၢ်နါယံၤအဃိသတးဒီး ယသ့ၣ်ညါလံ ယတယာ်ဘၣ်လံ. အဖံန့ၣ် ကဖီၣ်အီၣ်ပှၤသဝီဖိတဂၤဂၤ, ကၢ်သိးဒီးကမၤဆိးမၤဆါပှၤသဝီဖိတဂၤဂၤယါဒီးနီၤ, ကမၤဆါထီၣ်ဖိဒံဖိသၣ်ဟၢဖၢဧါ, မ့ၢ်ဘျီဒုန့ၣ် ပှၤမိၢ်ပှၤပၢ်သ့ၣ်န့ၣ် ကမၤလီၤတၢ်အီၣ်တၢ်အီလၢ ကီၢ်လဲၤပူၤမးနီၤ, ကီၢ်လဲၤလၢပှၤထံၣ်န့ၢ်ဝဲဆံးကီးဖိသ့ၣ်တဖၣ်န့ၣ်ယါဒီး ကမၤလီၤတၢ်အီၣ်တၢ်အီဒီးမ့ၤကိၣ်လိၣ်သ့ၣ်နၤသ့ၣ် တၢ်ဖံးတၢ်ညၣ်သ့ၣ်ဘျီဒုန့ၣ် အဝဲသ့ၣ်ကလဲၤပာ်လီၤခီစးယါဒီးနီၤ. တၢ်လၢခီစးန့ၣ်န့ၣ် ပကတဲလၢပှၤကညီကျိာ်န့ၣ် ကၢ်သိးဒီးပှၤလဲၤပာ်လီၤန့ၢ်တၢ်မုၢ်ဃၢ်အမ့ၢ်ပှၤပာ်ပူၤဖျဲးကွံာ်တၢ်ဆိးတၢ်ဆါသ့ၣ်ဧါ ကၢ်သိးဒီး လၢကျဲကပၤသ့ၣ်န့ၣ်မ့ၢ်နီၤ. ယဆိကမိၣ်ဒီပုၢ်ဝဲၢ်ပှၤဒိကနၣ်တၢ်ဖိသ့ၣ်တနီၤဒုး နသုကထံၣ်ဘၣ်နီၤ. ပမိၢ်ပၢ်ဖံဖုလၢညါနၤအံၤသ့ၣ်န့ၣ် အဝဲမၤဝဲဒၣ်ကဲန့ၣ်ဧါနီၤ. ဖိဟၢဖၢမ့ၢ်ဆါ ဖိမ့ၢ်က့ၣ် ဖိမ့ၢ်ဟီၣ်ဧါ တၢ်ဒုးဒုးန့ၣ်န့ၣ် ပှၤလဲၤပာ်လီၤလၢကျဲကပၤန့ၣ်ဧါနီၤ. ဒီးမ့ၤကိၣ်လိၣ်သ့ၣ် ဒီးမနုၤဒုးသ့ၣ်ဒီး ထံဖိနိဖိတစဲးတမှဲးန့ၣ်ဧါနီၤ. OK နီၤ. ကန့ၣ်ကဲလီၤယၤဒီးနီၤ မံသဲနၤအံၤသ့ၣ်န့ၣ် အဖံန့ၣ် ကဃုဃာ် ကဃုဃာ်ဒုးအီၣ်အလံၤမုၣ်ကန့ၣ်ကဲလီၤယၤဒီးနီၤ. အဃိသတးဒီး ပှၤနိၣ်စၢၤန့ၣ်နီၤ တဲဝဲဒၣ်ဖဲမုၢ်ကၢၤန့ၣ် အသ့ၣ်ညါဝဲဒၣ်လံ မံသဲဒုး အဖံ ကမၤဒုးအီၣ်ကန့ၣ်လီၤယၤဒီးနီၤ. ဖဲန့ၣ်နီၤ ယၤပှၤနိၣ်စၢၤ ယစံးကဒီးအီၤလၢ မံသဲ, နၤတဂၤအံၤ နတအီၣ်လုၢ်ထံဧါ. လုၢ်ထံဝဲယၤကၠီ, မ့ၢ်ကန့ၣ် နတစုၣ်နတၢ်ကူတၢ်သိးယၤ. ဒီးကၠီဧၢ, ပဆ့ကၤအိၣ်တဘ့ၣ်လိၤအံၤလီၤဒီး ပလုၢ်ထံဘျီဒုဒီး ပစုၣ်ဝံၤလံတမ့ၢ်ယၤ, ပလုၢ်ဘျီဒုဒီး ကဲထီၣ်ဝဲလၢပစုၣ်ဝံၤလံန့ၣ် ဝံၤဘျီဒုဒီး အကစၢ်ဃ့ထီၣ်တၢ်အကစၢ်လီၤမးကၠီ. မံသဲန့ၣ်နီၤ အတဲယၤလၢ တၢ်သူၣ်ဖှံသးညီပူၤလီၤ. တၢ်ကိၢ်တၢ်ဂီၤတအိၣ်ဘၣ်. ဘၣ်ဆၣ်သနာ်က့ မ့မ့ၢ်လၢယၤဟီဒုန့ၣ်နီၤ ယကွၢ်မံသဲတဂၤအံၤဒီး ယဘၣ်ယိၣ်န့ၢ်တၢ်လၢအဂီၢ်. ဘၣ်မနုၤဃိလဲၣ် မံသဲန့ၣ်နီၤ နီတနံၣ်ခံနံၣ်ဒီးတီၢ်ပူၤန့ၣ် အကမုၣ်ကနီၤထီၣ်လီၤတမ့ၢ်ဧါ. ယကွၢ်မံသဲတဂၤ ယသူၣ်ဃၢယသးဃၢဒီး ယကသါတဖိလီၤဘၣ် တထံၣ်ဝံၤတထံၣ်န့ၣ်လီၤ. ဖိသၣ်လၢအတၢ်ကမၣ်တအိၣ်နီတစဲးဘၣ်တဂၤအံၤန့ၣ်နီၤ ခီဖျိလၢ အသ့ဝဲဒၣ် စိအတၢ်သ့တၢ်ဘၣ် စိအတၢ်ကူၣ်ဘၣ်ကူၣ်သ့သ့ၣ်တဖၣ်အံၤအဃိသတးဒီး ဘၣ်တၢ်ထုးထီၣ် ဘၣ်တၢ်နီၣ်ဟးထီၣ်ကွံာ်အီၤလၢသဝီချၢ ဒီးဘၣ်အိၣ်ပၠးလၢသဝီချၢ မ့ၢ်ဘျီဒုန့ၣ်နီၤ ဘၣ်အိၣ်ပၠးလၢ တၢ်သွၣ်ခိၣ်ပူၤ ဘၣ်မံဘၣ်အီၣ်လၢတၢ်သွၣ်ခိၣ်ပူၤ အဖံအီၤဒီး ကဲပၠးဖံသးပှၢ်တၢ်စလ့ ပှၤသဝီဖိသ့ၣ်ပျံၤဘၣ်အီၤဒီသဝီ ပှၤတအဲၣ်ဒိးကနၣ်ဃုာ် ပှၤတအဲၣ်ဒိးမၤဃုာ်နီတစဲးဘၣ်. မ့မ့ၢ်နသုမး နသုတသးကညီၤဘၣ်အီၤယၤ ဖိဒိၣ်မုၣ်ဖိတဂၤအံၤ ပအီၣ်ကိၣ်ကၠီၣ်တခီခီဒီး ပလဲၤဃီၤလၢ မီၣ်လ့ၣ်အသဝီတကပၤ ဘူးထီၣ်ကတုၤလံန့ၣ်လီၤ. ဖဲန့ၣ်ကိၣ်ကၠီၣ်သ့ၣ်တဖၣ်အံၤအါဒၣ်ဒီး ပအီၣ်ကိၣ်ကၠီၣ်တလၢာ်လၢၤဘၣ်ဘျီဒုန့ၣ် ပကတၢၢ်ဝံၤကိၣ်ကၠီၣ်လီၤယၤဒီး ဖဲန့ၣ်မံသဲန့ၣ်အတြီပှၤ တၢၢ်ဝံၤတဂ့ၤ. ယၤဟီဒုန့ၣ် ယတဲက့ၤမံသဲလၢ မံသဲ, နအီၣ်ကဲဒံးဧါ, ကိၣ်ကၠီၣ်အိၣ်တီၢ်အံၤသၢဘ့ၣ်လီၤဒီး နအီၣ်မ့ၢ်တကဲလၢၤဘၣ်န့ၣ် ပတၢၢ်ဝံၤလီၤယၤ. မံသဲဟီဒုန့ၣ် တဲယၤလၢ တၢၢ်ဂ့ၤဝဲလဲၣ်ကၠီ, တၢၢ်ဝံၤတဂ့ၤ, နအီၣ်မ့ၢ်တကဲလၢၤဘၣ်န့ၣ် ဟဲကၠီၤလၢယအိၣ်အံၤ. မံသဲန့ၣ်နီၤ ဟံးန့ၢ်ကိၣ်ကၠီၣ်အိၣ်တီၢ်သၢဘ့ၣ်အံၤဒီး ဘိၣ်ထီၣ်ဃာ်ဝဲဒၣ်ဒီးသ့ၣ်လၣ်န့ၣ်လီၤ. မ့မ့ၢ်လၢယၤဟီဒုန့ၣ် ယကွၢ် အၢယၤဒီး အကစၢ်လီၤဒိတဘျီဘျီ အီၣ်ဘၣ်တဘျီဘျီဒီး ကိၣ်ကၠီၣ်သၢဘ့ၣ်အံၤနၤအံၤသ့ၣ်န့ၣ် ကပာ်အီၣ်ဂ့ၤဝဲဒၣ် အမ့ၢ်လီၤဘဲလၢခံတဘျီအဂီၢ်ဧါသၢ. တၢ်လၢမီၣ်လ့ၣ်သဝီန့ၣ် တယံာ်အါဘၣ်. နလဲၤဃီၤလၢသဝီ ကလံၤထံးတကပၤ နခီဃီၤထံကျိတဘိဝံၤဘျီဒုန့ၣ် တုၤလၢမီၣ်လ့ၣ်သဝီလီၤ. လၢတၢ်ဘၢၣ်စၢၤန့ၣ် အိၣ်ဒီး မၠဲၣ်သး မၠ့ၣ်မးနီၤ, မၠဲၣ်သးထံကျိအဃိသတးဒီး ဖဲအဘၢၣ်စၢၤန့ၣ် ဘၣ်တၢ်တ့ထီၣ်ဃာ်ဒီး တိၤဝၣ်ဖိတဘိယၤဒီး ပထီၣ်လၢ ဝၣ်တိၤလိၤတဘိအံၤဘျီဒုန့ၣ် ပတိလိာ်သးဒီး ဖံသးပှၢ်တီၣ်စလ့တထံၣ်ဃီန့ၣ်လီၤ. တုၤလၢ ယတိဒီးတီၣ်စလ့ဖံသးပှၢ်ဘျီဒုန့ၣ် ယၤတဂၤယပျံၤတၢ်ညါန့ၣ် တၢ်ယဆိကမိၣ်လၢယသးပူၤ တၢ်ယမ့ၢ်က့ၤစံၣ်ဒုကဂ့ၤဧါ. မ့မ့ၢ်လၢဖိ 20 ဟီဒုန့ၣ် ပှၤအံၤ ဖးပာ်ဂံၢ်ပာ်ဘါဘၣ်အီၤညါ ဖးအါကိးဘၣ်အီၤညါနီၤ. ဖိ 20 န့ၣ် အဝဲအိၣ်လၢယလီၢ်ခံဘျီဒုန့ၣ်နီၤ အဝဲပြံးသးလၢယလီၢ်ခံဘျီဒုန့ၣ် အဖီၣ်ဃာ်ဒီး ယတဲကူအထီၣ်နါဘျီဒုန့ၣ်နီၤ အဝဲပာ်ကူသူၣ်သးလၢယလီၢ်ခံနၤဧၢ. မ့မ့ၢ်လၢဖံသးပှၢ်တီၣ်စလ့ဟီဒုန့ၣ် ယၤမတဂၤလဲၣ်န့ၣ် အသ့ၣ်ညါယၤအဃိသတးဒီး အဖံသးပှၢ်တီၣ်စလ့န့ၣ်နီၤ လၢအမဲာ်ချံဂီၤအူ ကွၢ်ထံကွၢ်ဆးကွၢ်ဟ့ကွၢ်လါယၤဘျီဒုန့ၣ် အဝဲခးထီၣ်အခီၣ်ခါတခါဘၣ်တခါဒီး ဟဲဃီၤလၢပအိၣ်န့ၣ်လီၤ. ယၤတဂၤ ယပျံၤတၢ်ညါန့ၣ် ယကပၢၤကန့ၢ်ခးလၢာ်လံ. မ့မ့ၢ်လၢမံသဲဟီဒုန့ၣ် လဲၤထီၣ်လၢတၢ်မဲာ်ညါဒီး ယူာ်ဃီၤန့ၢ်အဖံ ကိၣ်ကၠီၣ်လၢအဘိၣ်ဃာ်ဝဲဒၣ်ဒီးသ့ၣ်လၣ်တဘိအံၤန့ၣ်လီၤ. မ့မ့ၢ်လၢဖံသးပှၢ်တီၣ်စလဲဟီဒုန့ၣ် ကွၢ်ထံကွၢ်ဆးကိၣ်လၢ အလံၤမုၣ်မံသဲ နဲၣ်ဃီၤသ့ၣ်တဖၣ်အံၤဘျီဒုဒီး နလဲၤန့ၢ်ဖဲလဲၣ်, မတဂၤဒုးအီၣ်နၤလဲၣ်. မ့မ့ၢ်လၢမံသဲဟီဒုန့ၣ် အနဲၣ်ဃီၤကဒါအံၤလၢယအိၣ်ဒီး နဲၣ်ဃီၤစုလၢယအိၣ်ဒီး ကၠီတဂၤန့ၣ် အပှ့ၤဒုးအီၣ်ယၤမး. တုၤလၢမံသဲတဲကန့ၣ်ဘျီဒုန့ၣ် ယၤတဂၤယဖုးဘၣ်ညီယသးက့ၤနီၤ. မ့မ့ၢ်လၢဖံသးပှၢ်တီၣ်စလဲဟီဒုန့ၣ် ကွၢ်ကျ့ၣ်ယၤတထံၣ်ဘျီဒုန့ၣ် တဲဝဲဒၣ်လၢ ယတဘၣ်သးအီၣ်ဘၣ်, ပှၤသးတအိၣ်ဒုးအီၣ်ဝဲဘၣ်န့ၣ် ယတဘၣ်သးအီၣ်ဘၣ်. မ့မ့ၢ်လၢမံသဲဟီဒုန့ၣ် တဲက့ၤအဖံတီၣ်စလဲလၢ အီၣ်ဟီဖံ, ကၠီအနိးစၢၤန့ၣ် အသးအိၣ်ပှ့ၤဒုးအီၣ်ယၤအဃိသတးန့ၣ် တဘၣ်နီတမံၤဘၣ်. ဖဲန့ၣ်နီၤ ဖံသးပှၢ်တီၣ်စလဲန့ၣ် အဝဲကွၢ်ဃီၤယၤဒီး ကွၢ်ဃီၤကဒီးတၢ်လၢယအိၣ်ဘျီဒုန့ၣ် မ့မ့ၢ်လၢယၤဟီဒုန့ၣ် မ့ၢ်ယကဘၣ်တဲမနုၤဒ်လဲၣ် ယတသ့ၣ်ညါဘၣ်ဘျီဒုဒီး ဖဲယထးခိၣ်ကထီၣ်န့ၣ်နီၤ ယတဲလၢ အီၣ်ဟီဖံ, အီၣ်ဟီ. တုၤလၢယတဲကန့ၣ်မးဒီး ဖံသးပှၢ်တီၣ်စလဲန့ၣ် ဟံးန့ၢ်ကိၣ်တဘိအံၤန့ၣ်လီၤ. ဖံသးပှၢ်တီၣ်စလဲ ဟံးန့ၢ်ကိၣ်တဘိအံၤဝံၤဘျီဒုန့ၣ်နီၤ အဝဲဟဲဃီၤလၢပအိၣ်ယၤဒီးနီၤ တၢ်တိၤ ပအိၣ်လၢတိၤလိၤဘျီဒုန့ၣ် အဝဲဟဲဃီၤလၢပမဲာ်ညါလိၤလိၤန့ၣ် တုၤလၢအတုၤလၢယမဲာ်ညါ ကအိၣ်တယိၤစုမးနီၤ. ဖဲန့ၣ် ဖံသးပှၢ်တီၣ်စလဲန့ၣ် ဒီး နသုပျဲန့ၢ်ယၤကျဲသု, ယမ့ၢ်မၤဃီၤတထံၣ်ဒု တုၤလၢဖံသးပှၢ်တီၣ်စလဲတဲဝဲကန့ၣ်မးဒီး ပသ့ၣ်ညါလီၤပသးလၢ အီ တၢ်လီၢ်ဃၢၤပအိၣ်လၢတိၤလိၤအံၤ ပအိၣ်ပ့ၤအကျဲနီၤ. ဖဲန့ၣ်နီၤ ယၤဒီး ဖိတွဲၣ်တံ ပသုးဃီၤသးလၢတိၤအနၢၣ်ထံးဘျီဒုန့ၣ် ပပျဲန့ၢ် ဖံသးပှၢ်တီၣ်စလဲအကျဲယၤဒီး ဖဲန့ၣ် ဖံသးပှၢ်တီၣ်စလဲန့ၣ် ဒီးအနီၣ်ထိးဘိတဘိ ထီၣ်လီၤဝဲဒၣ်နီၣ်ထိးဘိသီၣ်ကျိးကျိးဒီး လဲၤဖျးဝဲဒၣ်ဖဲပကပၤန့ၣ်လီၤ. တုၤလၢဖံသးပှၢ်တီၣ်စလဲ အလဲၤတလၢဝဲမးဒီး ပကသါတဖိလီၤန့ၣ်လီၤ. ပဝဲဒၣ်နၤအံၤသ့ၣ်န့ၣ် ဖဲန့ၣ် ပစးထီၣ်လဲၤကဒီးလၢ မီၣ်လ့အသဝီတကပၤန့ၣ်လီၤ. တုၤလၢပတုၤလၢမီၣ်လ့အသဝီဘျီဒုန့ၣ် တၢ်လီၢ်ဃၢၤ မီၣ်လ့သဝီတဖျၢၣ်အံၤဖးဒိၣ်ညါ, သဝီဒီးဆံးယ့ၤနီၤ ဟံၣ်ခိၣ်အီၤဒီးအါက့ၤ ယၤ ဒီးမံသဲး ဒီးဖိတွဲၣ်တံ ပသၢဂၤ ပလဲၤနုာ်လီၤလၢမီၣ်လ့သဝီပူၤတခီခီ, ပဟးဃုစၢ်ဖိဆိးအိၣ်ဖဲလဲၣ်တခီခီဒီး ပလဲၤနုာ်လီၤလၢသဝီပူၤန့ၣ်လီၤ. လၢမီၣ်လ့သဝီတဖျၢၣ်အံၤပူၤအံၤန့ၣ် လၢသဝီခၢၣ်သးန့ၣ် အိၣ်ဒီးစ့စဲမးနီၤ တၢ်ဆါတၢ်ပှ့ၤအစဲသ့ၣ် အကျးသ့ၣ်ယၤဒီးနီၤ, မ့ၢ်ဝံၤဘျီဒုန့ၣ် အိၣ်ဒီး ယဲၢ်ကၢယိၣ်မးနီၤ ကၢ်သိးဒီးတၢ်ထါတၢ်, ပှၤထါတၢ်နၤအံၤသ့ၣ်န့ၣ် တမ့ၢ်လၢပှၤထါတၢ်ဒီးစုဒုန့ၣ်ဘၣ်မးနီၤ, ပှၤယီဒီးပှၤခီၣ် ပှၤထုးဒီးပှၤစု တၢ်ထါဖးဒိၣ်သ့ၣ်တဖၣ်န့ၣ်မးနီၤ ယဲၢ်ကၢယိၣ်သ့ၣ်တဖၣ်န့ၣ်ယၤဒီး အါတက့ၢ်အဝဲသ့ၣ်အိၣ်ဒီး အဟံၣ်ဖီလာ်န့ၣ် အိၣ်ဒီး ယဲၢ်ကၢယိၣ် တၢ်ထါတၢ်အလီၢ်ယၤဒီးနီၤ. ဖဲလၢပလဲၤဖၠးဖဲ စဲတဖျၢၣ်အမဲာ်ညါအဆၢကတီၢ်န့ၣ် မံသဲးန့ၣ် အကွၢ်အီပီအီရီၤတၢ်တခါနၤ. မံသဲးကွၢ်အီပီအီရီၤ စဲတဖျၢၣ်အံၤဟီဒုန့ၣ် မ့ၢ်ဝဲဒၣ် အဆါတၢ်စိၣ်လီၤမးနီၤ, မ့ၢ်စဲတဖျၢၣ်လၢ အဆါ ညၣ်ဃ့သဒီအုၣ် မိၢ်ဝဲသၣ်အံၤသၣ်ဆိကမိၣ်ဧါနီၤ, ကိၣ်ဖိနီဖိ မ့ၢ်ဝံၤဘျီဒုန့ၣ် ဆါဃုာ်ဒီးတၢ်ကူတၢ်သိးသ့ၣ်မနုၤသ့ၣ်က့ၤ လၢအစဲအကိပူၤန့ၣ် ဘျးလီၤဃာ်ဝဲဒၣ်ဒီး ပိာ်မုၣ်အနံၣ် ပိာ်မုၣ်ဆ့ကၤ ပိာ်မုၣ်ခါဝီ ပိာ်မုၣ်အတၢ်ကူတၢ်သိးသ့ၣ်တဖၣ်ယၤဒီး မံသဲးအကွၢ်တၢ်အံၤန့ၣ် အကွၢ်ဝဲဒၣ်လၢစဲပူၤန့ၣ်နီၤ, ဆ့ကၤအလွဲၢ်အဘီ ဝါစဲးတစိၤ, အဝဲကွၢ်ထံဆ့ကၤအလွဲၢ်ဘီဝါစဲးတစိၤအံၤလီၤနၤ. ဖဲန့ၣ်ယစံးအီၤ, မံသဲၣ်, နအဲၣ်ဒိးန့ၢ်ဆ့ကၤတဘ့ၣ်န့ၣ်န့ၣ်, မံသဲၣ်န့ၣ်, ယစံးအီၤနၤအံၤသ့ၣ်န့ၣ် တဃၣ်ကွၢ်က့ၤယၤဘၣ်. ကွၢ်ဝဲဒၣ်ဆ့ကၤအလွဲၢ်ဘီဝါစဲးတစိၤန့ၣ်ဘျီဒုန့ၣ် အကျၢၢ်ကျးလီၤပျးယၤခိၣ်နၤ. ဖဲန့ၣ်ပလဲၤထီၣ်လၢ စဲၣ်ပူၤယၤဒီးနီၤ, တုၤလၢပလဲၤနုာ်လီၤလၢစဲၣ်ပူၤဘျီဒုန့ၣ်, မုၢ်ဂၤ, ဆ့ကၤတစိၤအံၤန့ၣ် စါလဲၣ်. တုၤလၢယစံးမုၢ်ဂၤတဂၤဒ်န့ၣ်ဘျီဒုန့ၣ်, မုၢ်ဂၤတဂၤ အဂံၤဂုာ်ပျးယၤအခိၣ်, ဘျီဒုန့ၣ် အတဲယၤလၢ ဆ့ကၤသ့ၣ်လၢပဘျးလီၤသ့ၣ်တဖၣ်န့ၣ်န့ၣ်, တမ့ၢ်လၢပကဆါအဂီၢ်ဘၣ်, ပပျးလီၤအဒိဒၣ်လီၤ. မ့ၢ်အဲၣ်ဒိးဟီဒုန့ၣ် ဘၣ်ပှ့ၤန့ၢ်ပ့ၤက့ဘျီဒုန့ၣ်, ဘၣ်ဆးန့ၢ်ယၤဒီး ဘၣ်မနုၤဃိလဲၣ်, လၢပခ့ပစိၤဆၢကတီၢ်ခါန့ၣ် ready made အိၣ်တအါဘၣ်. နမ့ၢ်အဲၣ်ဒိးသီးဆ့ကၤန့ၣ် နကဘၣ်ဆးန့ၢ်မးနီၤ, နကဘၣ်ထိၣ်ဒီးနီၣ်ဘျီဒုန့ၣ်, နမ့ၢ်ဆးမးနကသီးဘၣ်လီၤယၤဒီး မ့မ့ၢ်ဆ့ကၤဘၣ်တၢ်ဘျးလီၤအခါအံၤသ့ၣ်တဖၣ်အံၤန့ၣ်, အကဲဝဲဒၣ်ပှၤပျးလီၤနမူနၤဒၣ်လီၤ. ဒ်သိးဒီး ခိၣ်စနါဒၣ်လီၤယၤဒီးနီၤ, ကၠီညၣ်လီၤဒၣ်လီၤယၤဒီး, ဖဲန့ၣ်ယၤဟီဒုန့ၣ်, ယဃ့ပှ့ၤန့ၢ်တ့လီၤနၤ, ဆါန့ၢ်ယၤမးမုၢ်ဂၤ, ပလိၣ်ဘၣ်ရ့ဒိၣ်လံမနုၤဒုနၤဒုယၤဒီး, ယတဲမုၢ်ဂၤဒ်န့ၣ်ဘျီဒုန့ၣ် လၢခံကတၢၢ်လီၤဒုန့ၣ်, ဘၣ်ဒီးမုၢ်ဂၤတဂၤန့ၣ်, တူၢ်လိာ်ညီက့နၤနီၤ, တၢ်ဆါတၢ်ပှ့ၤကဲထီၣ်ညီက့. တုၤလၢပပှ့ၤန့ၢ်တထံၣ်ဃီန့ၣ်နီၤ, မံသဲၣ်န့ၣ်, သီးထီၣ်ဝဲဒၣ်ဆ့ကၤ ဝါစဲးဘီက့တဘ့ၣ်ယၤဒီးနီၤ, တၢ်ဆ့ကၤဟီဒုန့ၣ်မၤသး ဒိၣ်ဒီးအီၤတစဲးဖိ, နာ်က့သ့ၣ်န့ၣ် မံသဲၣ်န့ၣ် ဘၣ်ဒီး ဒွးတၢ်သ့ၣ်တဖၣ်အံၤတချုးဘၣ်. သီးထီၣ်ဝဲဒၣ်ဆ့ကၤအလွဲၢ်ဘီတထံၣ်န့ၣ်နီၤ, ဒီးအညၣ်သူပျး, ဒီးအဘ့ၣ်အကုၢ်အီၤဒုန့ၣ် အိၣ်ထဲအဃံၣ်လဲၤလဲၤပျး, မ့ၢ်ဘျီဒုန့ၣ် အခိၣ်ဖုရူပျး, ဘၣ်အၢဘၣ်သီ, သီးထီၣ်ပျးဒီးဆ့ကၤအလွဲၢ်ဘီဘျီဒုန့ၣ်, ပှၢ်ယကွၢ်ဒု ဖျါဘၣ်လၢယမဲာ်ချံ, ဖျါဘၣ်လၢယမဲာ်ချံပူၤတမျိုးက့နၤ. ယကွၢ်ဒု တလဲၤဒီးမံသဲၣ်နီတစဲးဘၣ်, ယကွၢ်ဖးလၢအၢတၢ်ဒု, ဘၣ်ဆၣ်သနာ်က့ မ့မ့ၢ်လၢမံသဲၣ်ဟီဒုန့ၣ် အကစၢ်ကွၢ်လိာ်သးကဂ့ၤဃာ်ဃ့နီၤဘၣ်ဒီး ကစၢ်ကွၢ်လိာ်သးဒုဖးဂ့ၤညါ, ကစၢ်သူၣ်မံသးမုာ်ဒီးနံၤတိနံၤတဲနၤ. မ့ၢ်ဘျီဒုန့ၣ် မံသဲၣ်န့ၣ် အဃၣ်ဃီၤသးလၢပအိၣ်ဘျီဒုန့ၣ် နံၤထီၣ်ပျးလံာ်ထီၣ်ပျးဒီးအမဲာ်ဘီက့သ့ၣ်တဖၣ်န့ၣ်ဘျီဒုန့ၣ်နီၤ, ကၠီနုၤစၢၤ, နကွၢ်ဝဲမံသဲၣ်တထံၣ်မး, ဂ့ၤကဲဧါကၠီ. ဖဲန့ၣ်ဖိတွဲၣ်တံန့ၣ် ဂံၤဂုာ်ခိၣ်ဒီး ဖဲလၢဖိတွဲၣ်တံကတဲထီၣ်လၢတဂ့ၤဘၣ်အဆၢကတီၢ်န့ၣ်, ယကရီကဒးဖီၣ်ပံးဖိတွဲၣ်တံအကိာ်ပူၤဘျီဒုန့ၣ်, ယၤဟီဒုန့ၣ် ယယိၤထီၣ်ယစုမုၣ်မးနီၤ, ယယိၤထီၣ်ပျးမံသဲၣ် ယစုမုၣ်လီၤဒုန့ၣ် ယကျၢၢ်ကျးလီၤယခိၣ်ယၤဒီးနီၤ, ဘျီဒုန့ၣ် ယတဲအီၤလၢ လဲၤထဲနၤတပှၢ်လီၤ မံသဲၣ်ဧၢ, ဂ့ၤတပှၢ်လီၤ. တၢ်လၢပှၤပိာ်မုၣ်န့ၣ် အညါဘီၣ်ဂ့ၤ အညါပှၢ်ဂ့ၤ အသးနံၣ်ကအိၣ်ထဲလဲၣ်ထဲလဲၣ်ဂ့ၤန့ၣ်, နမ့ၢ်ပတြီၤအီၤလၢအဒိၣ်တၢ်ဂ့ၤမး, အဝဲသ့ၣ်သူၣ်မံသးမုာ် အဝဲသ့ၣ်ကဲတမ့ၢ်ဧါ. ယကွၢ်မံသဲၣ် အခီၣ်ဖံးတအိၣ်က့ဘၣ်. ဖဲန့ၣ်ယပှ့ၤန့ၢ်အီၤဒီးခီၣ်ဖံးကဒံဘၣ်တခိၣ်ယၤဒီး, မံသဲၣ်န့ၣ်သးခုတလၢ, သးခုဒိၣ်တလၢ, အခီၣ်ဖံးကဒံဘၣ်တခိၣ်န့ၣ်, ဘၣ်ဒီးအပာ်လီၤဒိးဝဲဒၣ်အသးတတိၤဘၣ်နၤ. တုၤဒၣ်လဲာ်လၢယဘၣ်တဲအီၤလၢ မံသဲၣ်, ဒိးဟီ, ယပှ့ၤန့ၢ်နၤခီၣ်ဖံးန့ၣ် နကဘၣ်ဒိး, ခီၣ်ဖံးန့ၣ် ပှၤကဘၣ်ဒိးဝဲ ပှၤတဘၣ်ဟးကၠီၤဝဲဒၣ်ဘၣ်. ယတဲနၤအံၤသ့ၣ်န့ၣ် အဝဲတဒိးဘၣ်နၤ, ဘၣ်ဒီးအဝဲဘၣ်ယိၣ်ဝဲဒၣ်လၢကဘၣ်အၢဟီဧါယၤဒီးနီၤ. ဖဲန့ၣ်ယဘၣ်တဲအီၤလၢ တဘၣ်လိၣ်နကိၢ်ဘၣ်မံသဲၣ်, ခီၣ်ဖံးအပျံၤမ့ၢ်တဲာ်န့ၣ်, မ့ၢ်ဟးဂီၤန့ၣ်န့ၣ်, ယကပှ့ၤန့ၢ်နၤဒၣ်ဝဲလၢအသီတခိၣ်, ဒိးဟီ, ဒိးတ့ၢ်တ့ၢ်. တုၤလၢယတဲအီၤကန့ၣ်မး, မံသဲၣ်န့ၣ်နီၤ, ပာ်လီၤခီၣ်ဖံးလၢဟီၣ်ခိၣ်လိၤဒီး ဒိးထီၣ်ဝဲဒၣ်န့ၣ်လီၤ. လၢမီၣ်လ့သဝီပူၤ ပဟးဃုစးဖိဆိအဟံၣ်တခီခီဒီး, လၢခံကတၢၢ်ဘျီဒုန့ၣ် ပဟဲတုၤဝဲဒၣ်လၢ ပှၤဟံၣ်တဖျၢၣ်အမဲာ်ညါ. ဖဲန့ၣ် ယကိးဒၣ်ယၤဒီးနီၤ, ဖိဆိ, ဖိဆိအိၣ်ဧါ, ဖိဆိ, အိၣ်တကၠိၢ်ဘျီဒုန့ၣ်နီၤ, ပှၤသးပှၢ်အသးနံၣ်ကအိၣ်လၢ 40 တဂၤ ဟဲထီၣ်လၢဟံၣ်မဲာ်ညါနၤ. ပှၤသးပှၢ်အသးနံၣ်ကအိၣ် 40 တဂၤအံၤန့ၣ် အဟဲထီၣ်လၢဟံၣ်မဲာ်ညါဘျီဒုး အကွၢ်ထံကွၢ်ဆးယၤဘျီဒုးန့ၣ် အတဲယၤလၢ နၤအံၤမတဂၤလဲၣ်, နတၢ်လိၣ်မနုၤဒုးအိၣ်လဲၣ်. မ့မ့ၢ်လၢယၤဟီဒုးန့ၣ် ယတဲက့ၤအီၤလၢ တမ့ၢ်ယကိးနၤဘၣ်, ယကိးဖိဆိဟီ. ဖဲန့ၣ်နီၤ ပှၤသးပှၢ်နံၣ် 40 ကအိၣ်နံၣ် 40 တဂၤအံၤန့ၣ် တဲက့ၤယၤလၢ ယၤန့ၣ်ဖိဆိလီၤ. ဟါ, နၤန့ၣ်ဖိဆိလီၤ. ယဆိကမိၣ်ခီၣ်ထံးခါ ယဆိကမိၣ်လၢဖိဆိန့ၣ် မ့ၢ်ဖိသၣ်ဖိဟီဧါဒီး ဘၣ်ဆၢဝဲလဲၣ်, အခါအံၤဘၣ်လၢပှၤသးပှၢ်မ့ၢ်ပှၤတဂၤဟီမၢ်. ဖဲန့ၣ်မးဒီး ယဖှိၣ်ထီၣ်ယစုလီၤဒုးန့ၣ် ဝံသးစူၤနီၤ တံၤနီၤ ဝံသးစူၤ, တဘၣ်နီတမံၤဘၣ် တၢ်ဖိဒိၣ်သ့ၣ်, ယအိၣ်ဖဲသဝီအံၤန့ၣ် ပှၤကိးယၤလၢဖိဆိဖိဆိလီၤ. ယသးပှၢ်ထဲလဲၣ်ထဲလဲၣ်နၤအံၤသ့ၣ်န့ၣ် ပှၤကိးညီနုၢ်ယၤဖိဆိအဃိသတးန့ၣ် ပှၤကိးယၤလၢဖိဆိလီၤ. ကဲ တၢ်ဖိဒိၣ်သ့ၣ်, နသုတၢ်လိၣ်မနုၤဒုးအိၣ်လဲၣ်. ဖဲန့ၣ်မးဒီးဖိတွၣ်တံန့ၣ် အဟဲထီၣ်လၢတၢ်မဲာ်ညါဘျီဒုး ကၢ်သိးဒီးအမိၢ်မၢလီၤပာ်စၢၤအီၤန့ၣ် ဟ့ၣ်လီၤဝဲဒၣ်စ့သ့ၣ်တဖၣ်အံၤလၢ ဖါတံၢ်ဖိဆိတဂၤအံၤအိၣ်န့ၣ်လီၤ. တုၤလၢ ဖိတွၣ်တံဟ့ၣ်လီၤတံၤဖိဆိအစ့ဘျီဒုးန့ၣ် တံၤဖိဆိန့ၣ် ကွၢ်ထံကွၢ်ဆးဖိတွၣ်တံဒီး လီၤဂာ်ဒ်သိးဒီး အလီၤကမၢကမၣ်မးနီၤ. မ့ၢ်ဘျီဒုးန့ၣ် အတဲဖိတွၣ်တံလၢ ဖိတွၣ်တံ, နၤအံၤနဟဲတုၤလၢညါဧါ. နၤအံၤဒုး နမိၢ်မ့ၢ်သ့ၣ်ညါဒုး နခံကကၤ, က့ၤ, က့ၤအခါအံၤထံၣ်ဧါ. ယကက့ၤဒံး. ဖဲန့ၣ်ဟီဒုးန့ၣ် ယနုာ်လီၤစး တံၤဖိဆိလၢ မ့ၢ်ကန့ၣ်တံၤဖိဆိ, ဘၣ်မနုၤဒုးဃိလဲၣ်, ကဘၣ်တၢ်မံၤမံၤဧါ. ဖဲန့ၣ်တံၤဖိဆိတဲယၤလၢ ဖဲမုၢ်ကၢၤန့ၣ် ဖံသးပှၢ်တီၢ်စလ့ အဖၠးဖဲပသဝီအံၤန့ၣ်ဧါ. ဖံသးပှၢ်တီၢ်စလ့ အမ့ၢ်လဲၤတလၢပသဝီလံ အမ့ၢ်ဖၠးပသဝီလံန့ၣ် တၢ်ကဲထီၣ်သးဒီးပသဝီတမံၤတမ့ၢ်တမံၤလီၤ. ဟါ, မနုၤဒုးကဲထီၣ်သးလဲၣ် တံၤဖိဆိ. တၢ်ကဲထီၣ်သးဒုးအမျိုးမျိုးလီၤယၤဒီး, ပှၤမ့ၢ်တဆိက့ဘၣ်န့ၣ် မ့ၢ်ပှၤအိၣ်တဆူၣ်ဘၣ်ဟါ, ပှၤမ့ၢ်လဲၤပာ်လီၤခီစးမး, ပှၤဘျါလီၤမး ပှၤကိၣ်ညၣ်လီၤလီၤယၤဒီး, အဃိသတးန့ၣ် ယတဲန့ၢ်သုလၢက့ၤမ့ၢ်ချ့, တုၤလၢတံၤဖိဆိတဲဝဲကန့ၣ်ဘျီဒုးန့ၣ်, ပဝဲဒၣ်နၤအံၤသ့ၣ်န့ၣ် ပကရီကဒါဟးက့ၤန့ၣ်လီၤ. မ့မ့ၢ်လၢမံသဲၣ်ဟီဒုးန့ၣ် အသူၣ်ခုသးခုတထံၣ်န့ၣ်, ဟးနာ်က့ၤသ့ၣ်န့ၣ် ဟးဖုကဆံၣ်ဖုကဆဲးပၠး. တုၤလၢပက့ၤတုၤလၢဟံၣ်ဘျီဒုးန့ၣ်, ဖိတွၣ်တံ အမိၢ်လၤပျိၢ်န့ၣ်, ဘၣ်မနုၤဃိလဲၣ်, ဖိတွၣ်တံ, နၤအံၤနဘၣ်လဲၤပိာ်ညီပှၤခံလၢသဝီလၢန့ၣ်တဖျၢၣ်န့ၣ်န့ၣ် ဟါ, မ့ၢ်မတဂၤမၢနလဲၤလဲၤယၤဒီးနီၤ, ဖိတွၣ်တံန့ၣ် ဘၣ်တၢ်ဖီတံၢ်ဃာ်အစုတပၤဘျီဒုးန့ၣ်, အမိၢ်လၤအခံခိၣ်န့ၣ်ဒီးနီၣ်လဲၣ်န့ၣ် ဖၠူးမးဖၠူး ဖၠူးမးဖၠူးလီၤနၤဧၢ. ယၤနၤအံၤသ့ၣ် ယနုာ်လီၤမၤစၢၤဖိတွၣ်တံ တသ့တန့ၢ်နီတမံၤက့ဘၣ်နၤ. မ့ၢ်သ့မ့ၢ်ဘၣ်န့ၣ် ဖိတွၣ်တံအမိၢ်မါခ့ၣ်ကၠံန့ၣ် အဲၣ်ဒိးတီၢ်ဃုာ်ဒီးယၤဒၣ်. ယကွၢ်ဒုးအအါနၢ်ဘၣ်ယၤအဃိန့ၣ်ဒၣ်လီၤ. မ့တမ့ၢ်ဘၣ်ယၤနၤအံၤသ့ၣ်န့ၣ် ပှၢ်သံပှၢ်ဃာ် ယကဘၣ်တီၢ်လၢဖိသၣ်အကျါက့လီၤ. တုၤလၢဟါလီၤခီဘျီဒုးန့ၣ် မ့မ့ၢ်လၢ ဖယါဘၣ်သရၣ်အတံၤအီစ့ၣ်ဟီဒုးန့ၣ် အဘါလီၤဖယါ, မ့မ့ၢ်လၢအတံၤဘၣ်သးဟီဒုးန့ၣ် အလဲၤထီၣ်အတၢ်ကူတၢ်သိးနၤ. ယၤနၤအံၤသ့ၣ်န့ၣ် တၢ်လီၤဆီဘၣ်ယၤက့ တံၤဘၣ်သး, နလဲၤထီၣ်တၢ်ကူတၢ်သိးယၤအံၤ, မ့ၢ်နကမၤက့မနုၤဒ်လဲၣ်. မ့မ့ၢ်လၢတံၤဘၣ်သးဟီဒုးန့ၣ် တဲက့ၤယၤလၢ ပှၤနိၣ်စၢၤ, တနၤညါအံၤန့ၣ် ယဆ့လီၤပာ်သးဒီး ဖံသးပှၢ်တီၢ်စလ့လီၤ. ဟါ, မ့ၢ်အီၤတံၤဘၣ်သး, နမ့ၢ်ဆ့လီၤသးဒီး အဖံသးပှၢ်တီၢ်စလ့ဟီဒုးန့ၣ် ယကလဲၤက့နီၤတံၤဘၣ်သးနီၤ, ယဘၣ်သးလဲၤက့, ကိးယၤက့နီၤတံၤဘၣ်သး. အတံၤဘၣ်သးနံၤကမှံထီၣ်ဒီး ကွၢ်ဃီၤတၢ်လၢယအိၣ်ဘျီဒုးန့ၣ်, အခီၣ်ထံးခါန့ၣ် ယဆိကမိၣ်ယကလဲၤဒီး ဖယါဘၣ်အီစ့ၣ်ခံဂၤလီၤ. ဘၣ်ဆၣ်သနာ်က့ နမ့ၢ်အဲၣ်ဒိးလဲၤဟီဒုးဒီး လဲၤသု. နကသ့ၣ်ညါအါထီၣ်ဘူးသုတၢ်, နကထံၣ်ဘၣ်တၢ်အါထီၣ် နကမၤလိန့ၢ်ဘၣ်တၢ်အါထီၣ်ယၤဒီး အတံၢ်ဘၣ်သးန့ၣ် အတဲက့ၤယၤကါန့ၣ်နၤ, ယလဲၤထီၣ်ဆ့ကူဆ့ကၤဝံၤဘျီဒုန့ၣ် အတံၢ်အီစံးနာ်ဂ့ၤသ့ၣ်န့ၣ် ဟဲစံၣ်လီၤလၢဟံၣ်ပူၤက့ၤ တၢ်ဆၢကတီၢ်န့ၣ် တုၤဝဲဒၣ်လၢမုၢ်နၤခီ 9 နၣ်ရံၣ်လံအဃိသတးဒီး လၢသဝီပူၤဒု ပှၤမံလၢာ်လံယၤဒီးနီၤ, မ့ၢ်ဝံၤဘျီဒုန့ၣ် တၢ်ဘှ့ၣ်တၢ်ဘှီၣ်ခဲလၢာ်ခဲဆ့လီၤယၤဒီး မ့မ့ၢ်လၢယၤဒီးတံၢ်ဘၣ်သးအီၤဒုန့ၣ် ပလဲၤလၢအလီၢ်ခံ, မ့မ့ၢ်လၢသရၣ်တံၢ်အီစံးအီၤဒုန့ၣ် အလဲၤလၢတၢ်မဲာ်ညါ, သရၣ်တံၢ်အီစံးန့ၣ် ထုကဖၣ်သးကမဲာ်သးကမီၤတၢ်တခီခီဒီး တိၤလီၤစံကွီၤသ့ၣ် ဆးလီၤစံသ့ၣ်တဖၣ်န့ၣ်လီၤ. ပသၢဂၤ တုၤလၢပဟးထလၢထီၣ်သဝီ တုၤလၢသဝီချၢဘျီဒုန့ၣ် ယစးထီၣ်စးတၢ်က့လီၤနၤ, တံၢ်ဘၣ်သး, သုကလဲၤပြၢလီၤသးတၢ်လီၢ်န့ၣ် ဖဲလဲၣ်တလိၣ်လဲၣ်. ပကလဲၤလၢစွ့ၤဘၣ်ကိတကပၤ, စွ့ၤဘၣ်ကိန့ၣ် ပှၤကညီတအိၣ်ဘၣ်, ပှၤကညီရှင်းအဃိသတးဒီး ဖဲန့ၣ်ဒု ပပြၢတၢ်ကမုာ်ဒိၣ်တစဲးဖိယါဒီးပှၤနိစၢၤ ဖဲန့ၣ်နီၤ ပဝဲဒၣ်သၢဂၤ ပဃၣ်ဃီၤပခိၣ်လၢစွ့ၤဘၣ်ကိအကျဲတကပၤဒီး ပပိာ်ထီၣ်ဝဲဒၣ် စွ့ၤဘၣ်ကိအကျဲမုၢ်ဖိတဘိအံၤန့ၣ်လီၤ. ဘၣ်လၢ လါဘူးထီၣ်ကပှဲၤလံအဃိသတးဒီး လါနၤအံၤသ့ၣ်န့ၣ် ကပီၤလီၤညါန့ၣ် နကွၢ်ကျဲဖိတဘိအံၤ ဖျါဝဲဒၣ်ဝါဖၠူကလာ်ဒီး ဖျါဝဲဒၣ်ဘျၢကြူကလာ်န့ၣ်လီၤ. နကွၢ်ကၠိဃီၤတၢ်လၢအယံၤန့ၣ် နထံၣ်ကၠိဃီၤဝဲဒၣ် စွ့ၤဘၣ်ကိလံယါဒီးနီၤ, လၢစွ့ၤဘၣ်ကိသဝီတကပၤန့ၣ်, လၢစွ့ၤဘၣ်ကိတၢ်သွၣ်ခိၣ်တကပၤန့ၣ်နီၤ, sorry တမ့ၢ်သဝီဘၣ်နီၤ, အိၣ်ဝဲဒၣ်ဒီး သ့ၣ်ဒိၣ်ဝၣ်ထီသ့ၣ်ဘျီဒုန့ၣ် ဖျါလီၤကဟုကညီၢ်ဒိၣ်မးလီၤယါဒီး တုၤလၢပလဲၤတုၤလၢစွ့ၤဘၣ်ကိဘျီဒုန့ၣ် အတံၢ်အီစံး ဃၣ်ကွၢ်ဃီၤလၢယအိၣ်တကပၤဒီး အဟ့ၣ်လီၤယၤစ့တသံးတဘ့ၣ်, စ့တသံးဒၣ်တဘ့ၣ်အံၤနၤအံၤသ့ၣ်န့ၣ် လီၤဂာ်ကၢ်သိးဒီးပှၤဘီးကၢ်ဃာ်ခံက့ဘျီဒုန့ၣ် အတံၢ်အီစံးအဟ့ၣ်လီၤယၤန့ၣ် အိၣ်တက့လီၤ. အဝဲတက့န့ၣ်မ့ၢ်အိၣ်ဖဲလဲၣ်ဒု ယတသ့ၣ်ညါက့ဘၣ်. အတံၢ်အီစံးဟ့ၣ်လီၤယၤစ့တသံးဒၣ်တဘ့ၣ်အံၤန့ၣ် ဟ့ၣ်လီၤယၤတက့လီၤ. အဝဲတက့လဲၤဖဲလဲၣ် ယတနၢ်ပၢၢ်ဘၣ်. ပဝဲဒၣ်န့ၣ် ပကဘၣ်ပြၢလီၤပသးလီၤ. အီစံးနၤအံၤသ့ၣ်န့ၣ် အထုကဖၣ်သးကမဲာ်သးကမီၤတၢ်ဘျီဒုန့ၣ် အဆးလီၤဃာ်အကစၢ်စံကွီၤလၢာ်လံ. ပှၤလီၤဟိလီၤဖျီၣ်က့ၤန့ၣ် အိၣ်တီၢ်က့ၤနၤတဂၤလီၤ ပှၤနိစၢၤ. အဃိသတးန့ၣ် နၤနၤအံၤသ့ၣ်န့ၣ် နဖီၣ်ဃာ်စ့တသံးဒၣ်တက့ဘျီဒုန့ၣ် ဟံးန့ၢ်တၢ်လီၢ်လၢအဘံၣ်အဘၢတတီၤ, မ့ၢ်ဘျီဒုန့ၣ် နကွၢ်စူၣ်ပှၤဖဲန့ၣ်ဝံၤလီၤ. ခဲကီးဖံသးပှၢ်တီၢ်စလ့န့ၣ် ကမၤကီမၤခဲဘၣ်ဖုးနၤ. မ့ၢ်ကန့ၣ် အတံၢ်အီစံး, စ့တသံးဒၣ်တက့အံၤ အမ့ၢ်အိၣ်ဒီးယၤန့ၣ် ယတဘၣ်တၢ်နီတမံၤဧါ. မ့ၢ်လီၤပှၤနိစၢၤ, စ့တပၢၤဒၣ်, sorry, စ့တသံးဒၣ်တက့အံၤန့ၣ် အဒိ ဖံသးပှၢ်တီၢ်စလ့ မ့ၢ်ထုးထီၣ်အတၢ်စိတၢ်ကမီၤ, မ့ၢ်ထုးထီၣ်အဖးဝဲအသကိးသ့ၣ်မနုၤသ့ၣ်န့ၣ် တဟဲဘၣ်နၤဘၣ်ဒီး ကဟဲဝဲဒၣ်ဖဲနကပိာ်ကပၤလီၤဒုန့ၣ် ကလဲၤထလၢကွံာ်နၤလီၤ. ယတယာ်ဘၣ်လံ, ယနၢ်ပၢၢ်လံ. ဖဲန့ၣ်နီၤ ယတစဲးလဲၤပိာ်လၢတံၢ်ဘၣ်သးဒီးတံၢ်အီစံးသ့ၣ်အခံလၢၤဘၣ်. ယအိၣ်တီၢ်လၢတၢ်ဘၢၣ်စၢၤတတီၤဘျီဒုန့ၣ် ယဟးကွၢ်တၢ်လၢယခိၣ်ယဃၢၤလၢယကပိာ်ယကပၤဘျီဒုဒီး ယထံၣ်လၢသ့ၣ်ဖးဒိၣ်တခိၣ်နၤ. သ့ၣ်တခိၣ်အံၤ မ့ၢ်သ့ၣ်ဒိၣ်သ့ၣ်ထီဘျီဒုန့ၣ် အဒ့အတြၢ်သ့ၣ်အီၤဒီးအါက့ၤအဃိသတးဒီး ယၤပှၤနိစၢၤ ယပဃးထီၣ်ဝဲဒၣ်သ့ၣ်တထူၣ်အံၤအခံန့ၣ်လီၤယၤဒီး မ့မ့ၢ်လၢတံၢ်ဘၣ်သးဒီးတံၢ်အီစံးအီၤဒုန့ၣ် ဝၢ်ထီၣ်တပီၤတဖျၢၣ်ဝံၤဘျီဒုန့ၣ် အဝဲသ့ၣ်လဲၤဃီၤဝဲဒၣ်လၢ တၢ်သွၣ်ခိၣ်လၢပှၤပူၤသ့ၣ်တဖၣ်အဃၢၤန့ၣ်လီၤ. ယထီၣ်ဟံးန့ၢ်တၢ်လီၢ်လၢသ့ၣ်ခံ မ့ၢ်ဘၣ်တဲဒုပှၤ ယလီၢ်ယကျဲဖးဘၣ်ညါနၤနီၤ. အိၣ်လၢသ့ၣ်ခံလိၤဘျီဒုန့ၣ် နကွၢ်ကၠိလီၤ အတံၢ်အီစံးဒီးအတံၢ်ဘၣ်သးဒီးတၢ်သွၣ်ခိၣ်သ့ၣ်တဖၣ်န့ၣ် ဖျါပျီပျီရှဲရှဲလီၤနၤ. ဖဲန့ၣ် တံၢ်ဘၣ်သးဒီးတံၢ်အီစံးသ့ၣ် တဲထီၣ်ဝဲဒၣ်လၢ ပဟဲတုၤလံ မဲလိ, နဟဲထီၣ်ဒံး. ဘၣ်မနုၤဃိလဲၣ်, မ့မ့ၢ်လၢတံအီစ့ၣ်ဒီးတံဘၣ်သးအီၤဒုန့ၣ် အတကိးဖံသးပှၢ်တီၣ်စလ့လၢဖံသးပှၢ်တီၣ်စလ့ဘၣ်, အကိးဝဲဒၣ်လၢမဲလုံးမ့ၢ်နီၤ, မဲလုံးဒီး တမ့ၢ်စီၤမင်းထွန်း မဲလုံးဘၣ်နီၤ. အကိးဝဲဒၣ် တီၣ်စလ့ဖံသးပှၢ်လၢမဲလုံးယါဒီးနီၤ. ဘၣ်မနုၤဃိလဲၣ် တီၣ်စလ့ဖံသးပှၢ်န့ၣ် သူညါသူတၢၤဒီတဂၤလၢာ်က့လီၤတမ့ၢ်ဧါ. တုၤလၢအတံဘၣ်သးဒီးတံအီစ့ၣ်တဲဒ်န့ၣ်ဘျီဒုန့ၣ်နီၤ, ဖံသးပှၢ်တီၣ်စလ့ ထီၣ်လီၤဒီးအနီၣ်ထီဘိသီၣ်ထီၣ်ကျီၣ်ကျီၣ်ဒီး ဟဲဃီၤဝဲဒၣ်လၢ တံဘၣ်သးဒီး သရၣ်တံအီစ့ၣ်အမဲာ်ညါန့ၣ်လီၤ. အဖံသးပှၢ်တီၣ်စလ့ ဟဲဂဲၤဆၢထၢၣ်လၢအတံအီစ့ၣ်ဒီး အတံဘၣ်သးသ့ၣ်အမဲာ်ညါဝံၤဘျီဒုန့ၣ်, ယၤနာ်ဂ့ၤသ့ၣ်န့ၣ် ယအိၣ်ခိးကွၢ်နသုဖးယံာ်လံ. မ့ၢ်နသုကပၢၤထီၣ်ဧါ တပၢၤထီၣ်ဧါ. ကဲ, ယတအဲၣ်ဒိးတဲဒၣ်အါအါဘၣ်. တၢ်လၢပကဘၣ်မၤအိၣ်န့ၣ် ပမၤဟီယၤ. မ့ၢ်ဘျီဒုန့ၣ် ဖံသးပှၢ်တီၣ်စလ့န့ၣ် တဲကဒီးဝဲဒၣ်လၢ ဘၣ်သး, ဘၣ်မနုၤဃိလၢနဟဲကိးပှၤအပိာ်အမိၢ်လဲၣ်. ဖံသးပှၢ်တီၣ်စလ့န့ၣ် ကွၢ်ဃီၤတၢ်လၢသရၣ်အတံအီစ့ၣ်အိၣ်ဒီး တဲထီၣ်ဝဲဒၣ်ဒ်န့ၣ်နၤ. မ့မ့ၢ်လၢသရၣ်အီစ့ၣ်ဟီဒုန့ၣ် တဲက့ၤဖံသးပှၢ်တီၣ်စလ့လၢ စိတ်ချ, တဘၣ်လိၣ်နကိၢ်ဘၣ်, မဲလုံးဧၢ, လၢနသုကပြၢလိာ်သးပှဲၤတပှဲၤအံၤန့ၣ်န့ၣ်, တၢ်ပြၢတဘျီညါအံၤန့ၣ်န့ၣ်, ယတနုာ်လီၤပာ်နီတစဲးဘၣ်, ယတမၤစိာ်နသုတၢ်နီတမံၤဘၣ်. လၢနသုတၢ်ပြၢတဘျီညါအံၤ ပှဲၤတပှဲၤအံၤန့ၣ်, ယကကဲန့ၢ်နသု စံၣ်ညီၣ်ကွီၢ် ဒိုင်လူကြီး, ယကဆၢတဲာ်န့ၢ်နသု မတဂၤနၢၤမတဂၤဆူလဲၣ်ဒၣ်လီၤ. စိတ်ချ, ယတနုာ်လီၤမၤတံာ်တာ်တၢ်နီတမံၤဘၣ်. သရၣ်အတံအီစ့ၣ်န့ၣ် တဲက့ၤဖံသးပှၢ်တီၣ်စလ့ဒ်န့ၣ်နၤ. သရၣ်အတံအီစ့ၣ်န့ၣ် တဲဖံသးပှၢ်တီၣ်စလ့ဒ်န့ၣ်ဝံၤဘျီဒုဒီး, ကွၢ်ဃီၤတၢ်လၢတံဘၣ်သးအိၣ်တဘျးဒီး ကျၢၢ်ကျးလီၤခိၣ်ဘျီဒုန့ၣ်, သုးလီၤအသးလၢအလီၢ်ခံဒီး သရၣ်တံအီစ့ၣ်န့ၣ် ထုကဖၣ်သးကမဲာ်သးကမီၤထီၣ်တၢ်တခီခီဒီး, တိၢ်လီၤဆံကွီၤကရံၣ်ဒံၣ်တကွီၤဘျီဒုန့ၣ်, နုာ်လီၤအိၣ်လၢဆံကွီၤအပူၤန့ၣ်လီၤ. ဖဲန့ၣ်တံဘၣ်သးန့ၣ်, ကဲ, မဲလုံးဧၢ, မဲလုံးန့ၣ် တဲဝဲဒၣ်ဖံသးပှၢ်တီၣ်စလ့နီၤ, ကဲ မဲလုံးဧၢ, နကဲဟံၣ်ကစၢ်ကါအံၤဒုး နကအဲၣ်ဒိးစးထီၣ်တၢ်ပြၢဒ်လဲၣ်. ကွၢ်ဖဲနဘၣ်သးဃုထၢန့ၣ် နဃုထၢသ့လီၤ. မ့မ့ၢ်လၢဖံသးပှၢ်တီၣ်စလ့အီၤဒုန့ၣ် တဲက့ၤတံဘၣ်သးလၢ အၢယၤဒီး, ပကစးထီၣ်ပြၢလိာ်သးယၤဒီး, သနာ်က့သ့ၣ်ဒုး တၢ်ပြၢတဘျီညါအံၤဒုး ကဘၣ်အိၣ်ဒီးအလုၢ်အပှ့ၤသ့ၣ်မနုၤသ့ၣ်က့သု. တုၤလၢဖံသးပှၢ်တီၣ်စလ့တဲအတံဘၣ်သးဒ်န့ၣ်ဘျီဒုန့ၣ်, တံဘၣ်သးအီၤဒုန့ၣ် ကဲ, မဲလုံး, နဘၣ်သးန့ၢ်သးမနုၤလဲၣ်, အလုၢ်အပှ့ၤန့ၣ် ယကဘၣ်ဟ့ၣ်နၤမနုၤဒ်လဲၣ်. ဖဲန့ၣ် ဖံသးပှၢ်တီၣ်စလ့န့ၣ် တဲက့ၤတံဘၣ်သးလၢ ယမ့ၢ်နၢၤနၤန့ၣ် နကဘၣ်ဟးထီၣ်ကွံာ်လၢသဝီတဖျၢၣ်အံၤပူၤ, တကးဒံးဘၣ်န့ၣ် တၢ်သ့တၢ်ဘၣ်လၢအိၣ်ဒီးနၤတနီၤ နစိနကမီၤတနီၤန့ၣ် ယကထုးထီၣ်ကွံာ် ယကထဲးန့ၢ်ကွံာ်တနီၤ. သ့ဝဲယၤ, သ့ဝဲယၤ မဲလုံးဧၢ, ယမ့ၢ်ဆူဘၣ်ဖုးနၤန့ၣ် ယကဟးထီၣ်ကွံာ်လၢသဝီတဖျၢၣ်အံၤပူၤ, ယတၢ်သ့တၢ်ဘၣ် ယတၢ်စိတၢ်ကမီၤတဝးန့ၣ် ယကပျဲနထဲးထီၣ်ဒၣ်ဝဲ. မ့ၢ်ကၢ်န့ၣ် မဲလုံး, မ့မ့ၢ်လၢနၤဟီမး နမ့ၢ်ဆူဟီဒုန့ၣ်မး, ယမ့ၢ်ဆူဟီဒုန့ၣ် ယကဟးကၢ်သိးထွံၣ်လွံၢ်ခီခီၣ်ဘျီဒုန့ၣ် ယကဘါလီၤနၤဒၣ်ဝဲ. မ့ၢ်ဘျီဒုန့ၣ် ယကကဲနကုၢ်ဒၣ်ဝဲ, ကယဲၢ်တၢ်လၢနမၢယၤသ့ၣ်တဖၣ်န့ၣ် ယကမၤန့ၢ်နၤဒၣ်ဝဲ. ဖဲန့ၣ် တံဘၣ်သးန့ၣ် ကျၢၢ်ကျးလီၤခိၣ်ဒီး ဂ့ၤလံ, ဂ့ၤလံ, ပကဘၣ်တီဒီးပတၢ်အၢၣ်လီၤနီၤ. ဖဲန့ၣ် ဖံသးပှၢ်တီၣ်စလ့န့ၣ် ကျၢၢ်ကျးလီၤခိၣ်ဒီး ဂုၤလီၤလၢအလီၢ်ခံတခါဘၣ်တခါ တခါဘၣ်တခါဘျီဒုန့ၣ် ဖံသးပှၢ်တီၣ်စလ့ ထံးလီၤအနီၣ်ထိးဘိ အခိၣ်ထီၣ်ဒီးဟီၣ်ခိၣ်န့ၣ် ထီၣ်, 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 သၢထံၣ်နၤ. မ့ၢ်ဘျီဒုန့ၣ် လၢအကိာ်ပူၤန့ၣ် တဲထီၣ်ဝဲဒၣ်လၢ ကဲ, ယဖှဲးယဆံသ့ၣ်, ဟဲထီၣ်တထံၣ်ဧါ. ဖံသးပှၢ်တီၣ်စလ့ကိးထီၣ်ဒ်န့ၣ်တထံၣ်ဃီန့ၣ် လၢပှၤပူၤပှၤသွၣ်ခိၣ်သၢဖျၢၣ်အပူၤန့ၣ်နီၤ, တၢ်သူသူဖးဒိၣ်သၢဒု ဂဲၤဆၢထၢၣ်နၤဧၢ. တၢ်သူသူသၢဒုအမဲာ်ချံန့ၣ်, လၢအဝဲတဒုန့ၣ် အမဲာ်ချံကပီၤလါကၠီကလာ်, မ့မ့ၢ်လၢအဝဲတဒုဟီဒုန့ၣ် အမဲာ်ချံကပီၤဂီၤအူကလာ်, မ့မ့ၢ်လၢအဝဲတဒုဟီဒုန့ၣ် အမဲာ်ချံအကပီၤအလွဲၢ်အဘီနၤဧၢ. အဝဲသ့ၣ်အမဲာ်ချံသ့ၣ်တဖၣ်အံၤ ကပီၤဒ်သိးဒီးမ့ၣ်အူန့ၣ်လီၤ. မ့ၢ်ဘျီဒုန့ၣ်နီၤ ယအိၣ်လၢသ့ၣ်ခံလိၤန့ၣ် ယကွၢ်ကၠိလီၤဒၣ်န့ၣ်, ပှၢ်, အမဲာ်သၣ်က့ၢ်ဂီၤ အမဲာ်အနါနါဒ့ဧါမနုၤလဲၣ် မဲာ်သၣ်သ့ၣ်တဖၣ်န့ၣ် ဖျါလီၤပျံၤလီၤဖုးညါ ဖျါညါလၢာ်ကၠီနၤ. ကဲ, ယပျဲၢ်ယဘီၣ်သ့ၣ်ဧၢ, လဲၤဖီၣ်တံၢ်ဃာ်တၢ်တဂၤအံၤဘျီဒုန့ၣ်, ကွၢ်သိၣ်ကွၢ်သီကွံာ်အီၤတုၤလၢ အသ့ၣ်ညါလီၤအသးနီတထံၣ်ဧါ. ဖံသးပှၢ်တီၢ်စလ့ဟ့ၣ်လီၤတၢ်ကလုၢ်ဒ်န့ၣ်ဝံၤတထံၣ်ဃီန့ၣ်, အပျဲၢ်သၢဒုအံၤန့ၣ် ဖုထီၣ်ဟူးတထံၣ်ဃီန့ၣ်, တဖိပှီၤစၢၤဝဲဒၣ် တၢ်နါအတံၤဘၣ်သးန့ၣ်လီၤ. လၢတၢ်သူသူသၢဒုအကိာ်ပူၤန့ၣ် ပှဲၤဝဲဒၣ်ဒီးမဲကၠွဲၣ်န့ၣ်လီၤ. ဒ်သိးဒီးယဆိကမိၣ်န့ၣ် မ့ၢ်တကမၣ်ဘၣ်န့ၣ်, ပှၤတဲဝဲဒၣ် အဖံသးပှၢ်တီၢ်စလ့န့ၣ် လၢညါခါန့ၣ် အမၤသံ အတံၤဆွ့ၤဘၣ်ဒီပုၢ်ဝဲၢ်သၢဂၤဘျီဒုန့ၣ်, အဝဲဘုၣ်က့ၤဒ်သိးတၢ်မုၢ်ဃၢ်လီၤဒုန့ၣ် မၢအီၣ်က့ၤဝဲဒၣ်ယၤဒီး, ယဆိကမိၣ်ဒုကဘၣ်မ့ၢ်အတံၤဆွ့ၤဘၣ်အဒီပုၢ်ဝဲၢ်သၢဂၤလီၤ, တဲပြဲၢ်သၢဒုအံၤန့ၣ်. တၢ်မ့ၢ်သးယပာ်သူၣ်ပာ်သးတခါအီၤဒုန့ၣ်, ယတထံၣ်မံသဲၣ်ဘၣ်နၤ. အၢယၤဒီး, ဘၣ်ဒီး လၢတၢ်ပြၢအပူၤကကအံၤ, အဖံမၢအဟးပလဲၤဆိအသးတကၠိၣ်ကၠိၣ်ဟီဧါသၢ. တဲပြဲၢ်သၢဒု ဟဲဖုဃီၤလၢတံၤဘၣ်သးအိၣ်တထံၣ်ဃီဒီး, တဲပြဲၢ်လၢဝဲတဒုန့ၣ်နီၤ တဖိအ့ၣ်တံၤဘၣ်သးခိၣ်သၣ်ဃံန့ၣ်လီၤ. ဖဲလၢတဲပြဲၢ်တဒုန့ၣ် အ့ၣ်လီၤတံၤဘၣ်သးခိၣ်သၣ်ဃံလံၤလံၤတဖျၢၣ်အံၤတထံၣ်ဃီန့ၣ်နီၤ, တၢ်သီၣ်ထီၣ်ဝူၤ တၢ်ကပီၤထီၣ်မျးတထံၣ်ဃီဒီး, တဲပြဲၢ်တဒုန့ၣ်နီၤ တဲပြဲၢ်လၢအနုာ်လီၤအ့ၣ်တံၤဘၣ်သးခိၣ်သၣ်ဃံတဒုန့ၣ်, ဖျိးတဆ့ဝံၤလၢအလီၢ်ခံတထံၣ်ဃီန့ၣ်လီၤ. တဲပြဲၢ်တဒုအဖျိးတၢ်န့ၣ် ကအိၣ်ညီလၢအပ့ၢ်တဆံညါနၤ. တုၤလၢအဖျိးတဒုဘျီဒုန့ၣ်, အဝဲခံဒုန့ၣ် နုာ်လီၤအ့ၣ်တံၤဘၣ်သးတဘူၣ်လၢၤဘၣ်ဒီး, ကွၢ်ကၠိတံၤဘၣ်သးဒ်န့ၣ်န့ၣ်လီၤ. ဖဲန့ၣ်အဆၢကတီၢ်န့ၣ်, အတံၤဘၣ်သး တဲထီၣ်ဝဲဒၣ်လၢ ကဲ, ယသရၣ်ဧၢ, ဟဲထီၣ်ဟီ. တုၤလၢအတံၤဘၣ်သးတဲထီၣ်ဒ်န့ၣ်ဘျီဒုန့ၣ်နီၤ, တၢ်အဒုကလၤတခါ ဟးထီၣ်လၢတံၤဘၣ်သးအကိပူၤမ့ၢ်နီၤ. တၢ်အိၣ်လၢတံၤဘၣ်သးအကိပူၤ တၢ်ဒုကလၤတခါအံၤန့ၣ်, ဟဲဟးထီၣ်လၢတၢ်ချၢန့ၣ်လီၤ. တၢ်ဟးထီၣ်လၢတံၤဘၣ်သးအကိပူၤတဒုအံၤန့ၣ်နီၤ, တပြံတဒုဘၣ်. အစုဒ့အခီၣ်ဒ့သ့ၣ်တပၤပၤတပြံဘၣ်. အဖံးအညၣ်သ့ၣ်တဖၣ်န့ၣ်နီၤ အိၣ်ညါတဲာ်တုၤဒီး, အစုဒုၣ်အခီၣ်ဒုၣ်သ့ၣ်တဖၣ်န့ၣ်, အညၣ်တဲဖးထီၣ်သးညါန့ၣ် အိၣ်ညါတကျိၤတကျိၤတကျိၤ. ဘၣ်ဆၣ်သနာ်က့ ယကွၢ်မ့မ့ၢ်လၢအဟၢဖၢဒုန့ၣ် အိၣ်ညါပူတလူနၤ. အဟၢဖၢတဖျၢၣ်န့ၣ်ဟီဒုန့ၣ် အညၣ်တအိၣ်နီတလိၣ်ဘၣ်နၤ. လီၤဂာ်ဒ်သိးဒီးပှၤဟၢဖၢဒိၣ်န့ၣ်ယါဒီး မ့မ့ၢ်အဒ့ဟီဒုန့ၣ် ဖျိးကတိၤထီၣ်လၢတၢ်ချၢ, လၢအခိၣ်သၣ်ဃံလိၤန့ၣ်, ဘၣ်ဒီးအခိၣ်သံၣ်နၤဧၢ, လီၤဂာ်ဒ်သိးဒီးဆီအခိၣ်သံၣ်သ့ၣ်န့ၣ်ယါဒီး, သနာ်က့သ့ၣ်န့ၣ် အခိၣ်သံၣ်န့ၣ်တဲဒၣ်, ဆဲထီၣ်သးမ့ၢ်ဘျီဒုန့ၣ် အခိၣ်သံၣ်န့ၣ် က့ၤကဒါအံၤလၢအလီၢ်ခံတကပၤ အမဲာ်ချံခံတိၢ်န့ၣ် ကဲၤဝဲဒၣ်ဒ်သိးဒီးမ့ၣ်အူဂီၤကၠီကလးဘျီဒုန့ၣ်, မ့မ့ၢ်လၢအမဲာ်တူၢ်ဟီဒုန့ၣ် အိၣ်ညါသူရံၣ်, မ့ၢ်ဝံၤဘျီဒုန့ၣ် ပၣ်ဃုာ်ဒီးဘီပာ်ဆူၣ်နီၤဆူၣ်သ့ၣ်က့ၤ, အလီၤဆီဒိၣ်ကတၢၢ်တခါအံၤဟီဒုန့ၣ်, လၢအပျုၤအဖီလာ်န့ၣ်, အမဲာ်ကွဲးက့ၢ်ကွီၤဒီးခံဘိအံၤန့ၣ် ဆဲထီၣ်သးညါန့ၣ် လီၤဂာ်ဒ်သိးဒီး ကျီၢ်နၢၤပနၢ်နၢၤမးလီၤ. အမဲာ်ကွဲးခံဘ့ၣ်အံၤန့ၣ် လၢလါတၢ်ကပီၤဖီလာ်န့ၣ်ဧါ, ကပီၤကတြ့ၣ်ဒ့ၣ်မးလီၤ. ဖဲန့ၣ် တံၤဘၣ်သးန့ၣ် တဲဝဲဒၣ် ကဲ, ယသရၣ်ဒီးတကးဧၢ, တဘၣ်မၤအဝဲသ့ၣ်တုၤလၢအသံတဂ့ၤ, ကွၢ်သိၣ်ကွၢ်သီဂ့ၤဖဲသ့ၣ်ညါလီၤသးန့ၣ် ဘၣ်လံ. အတံၤဘၣ်သးတဲမး, တၢ်လီၢ်ဃၢၤတၢ်တဒုအံၤ အကဲဒီးတကးမုၢ်နီၤ, အကဲဘလူမုၢ်, မ့ၢ်ဒုးမ့ၢ်က့ၤနၤ, တဘျီတခီၣ်နမ့ၢ်လဲၤလၢသီခါဖၠၣ်ဘၣ်ကီးဖျၢၣ်ဖျၢၣ်န့ၣ်, ပှၤတ့ဃာ်ဒီးဒီးတကးအဂီၤန့ၣ်ဧါနီၤ, အိၣ်ဒီးဘလူဂီၤသ့ၣ်န့ၣ်, ဘိကလီၤဂာ်ညီက့နၤ. မ့မ့ၢ်လၢသီခါဖၠၣ်ဒီးတကးဂီၤဘလူဂီၤသ့ၣ်တဖၣ်န့ၣ်ဟီဒုန့ၣ် ဒီးအဆ့ကူဆ့ကၤ, ဒီးအဆ့ကၤလိၤန့ၣ် အိၣ်ဒီးအဖီသ့ၣ်နၤသ့ၣ်အကံၢ်အကွ့သ့ၣ်ယါဒီးနီၤ, ဘၣ်ဆၣ်သနာ်က့ မ့မ့ၢ်လၢတံဘၣ်သးအသရၣ်ဘလူတဒုအံၤဒု တသီဆ့ကူဆ့ကၤဘၣ်နၤနီၤ. ဘလူတဒုအံၤန့ၣ်နီၤ, ဒိၣ်မ့ၢ်ဒံးတဲပြဲၢ်သၢဒုအံၤ ဖးဒိၣ်ညါ, မ့ၢ်ဘျီဒုန့ၣ် အနီၢ်န့ၣ် ထီမ့ၢ်ဒံးတဲပြဲၢ်သၢဒုအံၤ တပျၢ်ဒံးနီၤ. စးထီၣ်ဖဲန့ၣ် တဲပြဲၢ်သၢဒုအံၤန့ၣ် တဖိပိာ်စၢၤဝဲဒၣ် ဘလူတဒုအံၤန့ၣ်လီၤ. မ့မ့ၢ်လၢအမဲာ်ချံအလွဲၢ်ဂီၤတဒုန့ၣ် တဖိပိာ်စၢၤဝဲဒၣ်လၢ ဘလူတဒုအံၤ အချၢဃံအဖံဘၣ်ခိၣ်တကပၤ ဖဲန့ၣ်နီၤ ဘလူန့ၣ် ပှၤထီၣ်လၢအကိာ်ဘိလိၤအဖံဘၣ်ခိၣ်လိၤဘျီဒုန့ၣ် အဝဲဖီၣ်ထီၣ်က့ၤတဲပြဲၢ်တဒုန့ၣ် အကိာ်ဘိဘျီဒုန့ၣ် ဖ့ၣ်ထုးယူထုးလီၤက့ၤဝဲ, ဖ့ၣ်ထုးလီၤက့ၤဝဲဒၣ်ဘျီဒုန့ၣ် ဒဲတံၢ်လီၤဝဲဒၣ်ဒီးဟီၣ်ခိၣ်ဘျီဒုန့ၣ် တၢၤက့ၤဝဲဒၣ်ဖူးကလးန့ၣ်လီၤ. ဖဲလၢတဲပြဲၢ်တဒုအံၤ လီၤထံးခံ ဘၣ်တၢ်ပဲဘၣ်တၢ်ကွံာ်က့ၤအီၤအဆၢကတီၢ်န့ၣ် ဒီးတကးဘလူတဒုအံၤန့ၣ် တဖိလဲၤစံၣ်ဃီၤဒီး လဲၤယီၢ်တံၢ်လီၤတဲပြဲၢ်အမဲာ်ချံဂီၤတဒုအံၤအသးနါပှၢ်န့ၣ်လီၤ. ဖဲန့ၣ် တဲပြဲၢ်လၢအမဲာ်ချံဂီၤတဒုအံၤန့ၣ် ဟူးတကဲဂဲၤတကဲနီတမံၤလၢၤဘၣ်. ဖဲန့ၣ် တဲပြဲၢ်လၢအမဲာ်ချံအလွဲၢ်လါတဒုအံၤ တဖိနုာ်လီၤအ့ၣ်ဝဲဒၣ်ဒီးတကးအစုန့ၣ်လီၤ. မ့မ့ၢ်လၢဘလူဒီးတကးတဒုအံၤဟီဒုန့ၣ်နီၤ တဆ့ဝဲအစုတထံၣ်ဃီန့ၣ် တဲပြဲၢ်အမဲာ်ချံအလွဲၢ်လါတဒုအံၤ ဖျိးလီၤတဲာ်လၢဟီၣ်ခိၣ်လိၤတထံၣ်ဃီန့ၣ်လီၤ. တဘျီဃီဖဲန့ၣ် ဒီးတကးဘလူန့ၣ် ဖီၣ်ထီၣ်န့ၢ်ဝဲဒၣ် တဲပြဲၢ်အမဲာ်ချံအလွဲၢ်လါတဒုအံၤ အခီၣ်ဒ့တကပၤဘျီဒုန့ၣ်နီၤ ကၢ်သိးဒီးပှၤစုၣ်ဒၣ်ပှၤတပျၢၤပှၤဆ့ကၤ ပှၤစုၣ်ပှၤဝံၣ်ဝၣ်ပှၤဒဲပှၤဆ့ကၤန့ၣ်မ့ၢ်နီၤ အဝဲန့ၢ်ထီၣ်ဝဲဒၣ်တဲပြဲၢ်အမဲာ်ချံလါတဒုအံၤ အခီၣ်တပၤလီၤဒုန့ၣ်နီၤ အဝဲဝံၣ်ဝၣ်ဝဲဒဲတံၢ်လီၤဒီးဟီၣ်ခိၣ်ဖူးမးဖူး ဖူးမးဖူး ကၢ်သိးဒီးပှၤစုၣ်ဒၣ်ပှၤတဝံၣ်ပှၤစုၣ်ဆ့ကၤန့ၣ်မ့ၢ်နီၤ တၢ်ကူတၢ်သိးန့ၣ် အဝဲဒဲတံၢ်မးဒဲတံၢ် ဒဲတံၢ်မးဒဲတံၢ်ဒီးဟီၣ်ခိၣ်လိၤန့ၣ် သီၣ်ညါန့ၣ် သီၣ်လီၤပျံၤလီၤဖုးမးလီၤ. ဒဲတံၢ်လီၤဝဲဒၣ်န့ၣ် သီၣ်ညါဖးမးဖး ဖးမးဖး အဒဲတံၢ်လီၤဝဲဒၣ်ဒီးဟီၣ်ခိၣ်န့ၣ် ကအိၣ်နီၣ်အထံၣ်တဆံတဆံဘျဲၣ်ဘျီဒုန့ၣ် တဲပြဲၢ်အမဲာ်ချံအလွဲၢ်လါတဒုအံၤ လီၤဘျဲးလီၤကရဲဒီတဒုလၢာ်န့ၣ်လီၤ. မ့မ့ၢ်လၢတဲပြဲၢ်အမဲာ်ချံအလွဲၢ်ဘီတဒုအံၤဟီဒုန့ၣ် အကွၢ်တၢ်အိၣ်သးဒုတပ့ၢ်ဒိၣ်ဒိၣ်လၢၤဘၣ်. ဟးထီၣ်ကၢ်သိးဒီးကစံၣ်န့ၣ်လီၤ. ဖဲလၢအစံၣ်ဆၢကတီၢ် ဖံသးပှၢ်တီၢ်စလ့န့ၣ် မၤသီၣ်ထီၣ်အကလုၢ် ဟ့ၣ် မၤသီၣ်ထီၣ်အကလုၢ်ဒ်န့ၣ်တထံၣ်ဃီန့ၣ် တဲပြဲၢ်အမဲာ်ချံအလွဲၢ်ဘီတဒုအံၤ အိၣ်ပတုာ်တထံၣ်ဃီန့ၣ်လီၤ. တဲပြဲၢ်အမဲာ်ချံအလွဲၢ်ဘီတဒုအံၤ လီၤဃံၢ်လၢဟီၣ်ခိၣ်လိၤဒီး ကိးပသူကိးပတီၤန့ၣ်လီၤ. ဘၣ်ဒီးဖံသးပှၢ်တီၢ်စလ့ကသိၣ်အီၤကမၤအီၤတခါခါ မ့ၢ်အံၤဘျီဒုန့ၣ် ဖံသးပှၢ်တီၢ်စလ့န့ၣ် ကွၢ်လီၤတဲပြဲၢ်အမဲာ်ချံအလွဲၢ်ဘီတဒုအံၤဘျီဒုန့ၣ် ကိးဆွ့ၤဘၣ်, ကၠီဆွ့ၤဘၣ်, နၤတဂၤအံၤ လၢနအိၣ်မူအခါ နကဲပှၤကညီအခါန့ၣ် နပျံၤတၢ်, အခါအံၤနကဲထီၣ်တဲပြဲၢ်လံနၤအံၤသ့ၣ်န့ၣ် နပျံၤတၢ်ဒံးမ့ၢ်နၤအံၤ. ဖဲန့ၣ် တဲပြဲၢ်လၢအမဲာ်ချံဘီတဒုအံၤ အူတရံးပာ်ပဝံၤဝဲဒၣ်ဖဲဟီၣ်ခိၣ်လိၤဒီး ကိးပသူဝဲဒၣ်န့ၣ်လီၤ. တဘျီညါအံၤဒု မ့ၢ်ဘၣ်တဲန့ၣ် အဖံသးပှၢ်တီၢ်စလ့ စူတံဘၣ်သးလံ. မၤတံဘၣ်သးတနၢၤလၢၤဘၣ်. အပျဲၢ်ဖိသၢဒုန့ၣ်န့ၣ် လၢတံဘၣ်သးအဒီးတကးအစုလိၤန့ၣ် ပှၤတဃဲး ဘၣ်တူၢ်ညါန့ၣ် လီၤဘျုးလီၤဘျဲးကယၢ်ပာ်န့ၣ်လီၤ. ဖဲန့ၣ်အတံဘၣ်သးန့ၣ် တဲဖံသးပှၢ်တီၢ်စလ့လၢ ကဲ, မဲလိၤ, တဲပြဲၢ်လၢနဘုၣ်ဃာ်အိၣ်ဒံးဧါ, မ့ၢ်အိၣ်န့ၣ် ထုးဒီး, မၢဟဲဒုးယၤနီတထံၣ်ဒီးသု. မ့မ့ၢ်လၢဖံသးပှၢ်တီၢ်စလ့ဟီဒုန့ၣ် တုၤလၢတံဘၣ်သးတဲအီၤဒ်န့ၣ်ဘျီဒုန့ၣ် နံၤထီၣ်ဝဲဒၣ်ဒီးအကလုၢ်လီၤပျံၤလီၤဖုးဘျီဒုဒီး တဲက့ၤအတံဘၣ်သးလၢ အတဝံၤဒံးဘၣ်, ဘၣ်သးတဝံၤဒံးဘၣ်, အိၣ်တီၢ်ဒံး, အိၣ်ခိးကွၢ်သု, အံၤဟဲနၤ, ဖံသးပှၢ်တီၢ်စလ့န့ၣ် အီၣ်သဲးဖးထီၣ်ဝဲဒၣ် အခိၣ်သၣ်ဂံၢ်ဆူၣ်ဝါဝါသ့ၣ်တဖၣ်အံၤဘျီဒုန့ၣ်, လၢအခိၣ်သၣ်ဂံၢ်ဆူၣ်ခံက့အကဆိးန့ၣ်န့ၣ်, အခိၣ်ထံဟဲဖျါထီၣ်တခါနၤ, အခိၣ်ထံ ကၢ်သိးဒီးဆီခိၣ်သံၣ်န့ၣ်နီၤ, သနာ်က့သ့ၣ်န့ၣ် အခိၣ်သံၣ်န့ၣ် အဘံၣ်တၢ်မးနီၤ, တကၠူကၢ်သိးဒီး အတံၢ်ဘၣ်သးအဒီတကးအခိၣ်သံၣ်ဘၣ်. တုၤလၢဖံသးပှၢ်တီၢ်စလ့ အီၣ်သဲးဖးလီၤအခိၣ်သၣ်ဂံၢ်ဆူၣ်ခံက့ဘျီဒုန့ၣ်, လၢအခိၣ်သံၣ်လိၤန့ၣ် မ့ၣ်အူသ့ၣ်ကပီၤထီၣ်မျးမျးမျးတထံၣ်ဃီဒီး အသကိးသ့ၣ်တဖၣ် ဖးဝဲသ့ၣ်တဖၣ်ယၤဒီးနီၤ, ကပီၤထီၣ်ညါမျးမျးဘျီဒုန့ၣ်, တၢ်အလွဲၢ်ကပီၤသ့ၣ်တဖၣ်အံၤန့ၣ် လဲၤစံၣ်ဃီၤလၢ လဲၤဖျိးဃီၤလၢအတံၢ်ဘၣ်သးအိၣ်တထံၣ်ဃီန့ၣ်လီၤ. တၢ်အလွဲၢ်ကပီၤတၢ်စိတၢ်ကမီၤသ့ၣ်တဖၣ်အံၤ တုၤလၢအလဲၤတုၤလၢတံၢ်ဘၣ်သးအကပၤအဃၢၤဘျီဒုန့ၣ်, ဘူးထီၣ်လၢကတုၤလၢတံၢ်ဘၣ်သးအိၣ်ဘျီဒုန့ၣ်, တၢ်အလွဲၢ်ကပီၤသ့ၣ်တဖၣ်အံၤန့ၣ် ပိၢ်ဖးထီၣ်သီၣ်ညါဖူဖူဖူကၢ်သိးဒီး ပှၤခးကျိသီၣ် ပှၤမ့ၣ်ပိၢ်ပိၢ်ထီၣ်သီၣ်န့ၣ်လီၤ. ယၤမးန့ၣ် ယအိၣ်လၢသ့ၣ်ခံလိၤ ယကွၢ်ကၠိလီၤတၢ်မးန့ၣ် ဘိယကလီၤတဲာ်အီၤနၤ, ယဖုးဘၣ်ယသးဆၢဖုးမးလီၤ. ပိၢ်ဖးဒၣ်အံၤန့ၣ် အစ့ၣ်ဆူၣ်ဧါတဆူၣ်ဧါန့ၣ် သ့ၣ်ထူၣ်ဟိးထီၣ်ညီဒီတထူၣ်လၢာ်လီၤဒုန့ၣ် ဟီၣ်ခိၣ်ကမူၣ်သ့ၣ် ခုၣ်ထီၣ်မးလီၤ. ယၤအီၤဒုန့ၣ် ယဘၣ်ယိၣ်ဒၣ်လၢတံၢ်ဘၣ်သးဝဲက့ၤနၤ လၢသ့ၣ်ခံလိၤန့ၣ်လီၤ. မ့ၢ်တံၢ်ဘၣ်သးဘၣ်ပှ့ၤလံဧါ, တၢ်အံၤမ့ၢ်တံၢ်ဘၣ်သးဘၣ်လံဧါယၤဒီး တုၤလၢတၢ်ပိၢ်ထီၣ်ဝံၤဘျီဒုန့ၣ် အတံၢ်ဘၣ်သး အဂဲၤဆၢထၢၣ်တၢ်အံၤတဘျၢလၢၤဘၣ်နၤ. အတံၢ်ဘၣ်သးန့ၣ် အဂဲၤဆၢထၢၣ်တၢ်န့ၣ် အဝဲအိၣ်ညါတကိးတြိနီၤ. ဖဲဖဲန့ၣ် မ့မ့ၢ်လၢဖံသးပှၢ်တီၢ်စလ့အီၤဒုန့ၣ် နံၤထီၣ်ဒီးအကလုၢ် လီၤပျံၤလီၤဖုးလီၤဒုန့ၣ် ဘၣ်သး နစူလံ, ဘၣ်သး နစူယၤလံ. မ့မ့ၢ်လၢတံၢ်ဘၣ်သးအီၤဒုန့ၣ် အဝဲဂဲၤဆၢထၢၣ်ဆဲးဘျၢထီၣ်အပျိၢ်ဘျီဒုန့ၣ် အတပျုၤလီၤဂ့ၤဟီၣ်ခိၣ်ကမူၣ်လၢအလိၤန့ၣ်မးနီၤ. တံၢ်ဘၣ်သးနၤအံၤသ့ၣ်န့ၣ် ယကွၢ်တလီၤဂာ်တံၢ်ဘၣ်သးလၢၤဒီး ဟီၣ်ခိၣ်ကမူၣ်ဖၢဘျီဒုန့ၣ် ယကွၢ်လီၤဂာ်အံၤလၢတၢ်အုးက့နီၤ, ကွၢ်မဲာ်အနါဖျါတမုာ်နီၢ်လၢၤက့ဘၣ်. တံၢ်ဘၣ်သးန့ၣ် တပျုၤလီၤဂ့ၤဟီၣ်ခိၣ်ကမူၣ်သ့ၣ်နၤသ့ၣ်ဝံၤဘျီဒုန့ၣ် ယလဲၤစူဒီးဖဲလဲၣ်, ဖံသးပှၢ်တီၢ်စလ့ဧၢ, မဲလီဧၢ, တုၤလၢအတံၢ်ဘၣ်သးက့ၤဂဲၤဆၢထၢၣ်ဂ့ၤဘျၢကျူကလာ်လီၤဒုန့ၣ်နီၤ, ဖံသးပှၢ်တီၢ်စလ့ ဆဲးကဒုလီၤမဲာ်ဘျီဒုန့ၣ် လီၤဂာ်ကၢ်သိးဒီး တၢ်လီၤကမၢကမၣ်တၢ်လီၤဆီဘၣ်အီၤတခါခါန့ၣ်လီၤ. မ့ၢ်ဝံၤဘျီဒုန့ၣ် ဖံသးပှၢ်တီၢ်စလ့န့ၣ် ဆဲးကျိၣ်ထီၣ်ဒီးအမဲာ်ဘျီဒုန့ၣ် နဲၣ်ဃီၤတံၢ်ဘၣ်သးဒီးအစုနၢခိၣ်ထီၣ်ဘျီဒုဒီး နၤ, ဘၣ်သး, နၤ, နၤ, နတဘၣ်တၢ်နီတမံၤဧါ. မဲလီဧၢ, ဖံသးပှၢ်တီၢ်စလ့ဧၢ, ဒီးနပတီၢ်ဖိန့ၣ် နဆိကမိၣ်သး နကဒုးယၤလၢတဖျးမဲာ်တီၢ်ပူၤလၢယတပျီၢ်သးတီၢ်ပူၤန့ၣ် ကန့ၢ်အီၤနဆိကမိၣ်ဟါ. ကဲ, ဒ်လဲၣ်ဒ်လဲၣ်ဂ့ၤဟီဒုန့ၣ် ယၤန့ၣ် လၢနတပျီၢ်သူၣ်ပျီၢ်သးဘၣ်, လၢနတတ့ၢ်လီၤတိၢ်အခါမး ယတဒုးနၤဘၣ်. ယကဒုးနၤ ဒ်လဲၣ်ဒ်လဲၣ်န့ၣ် ယကတဲပျးနၤခဲလၢာ်လီၤ. ယမ့ၢ်မတၤဒုလဲၣ်န့ၣ် ယကဘၣ်ဒုးသ့ၣ်ညါနၤက့သၢ. တံၢ်ဘၣ်သးတဲဒ်န့ၣ်ဝံၤဘျီဒုန့ၣ် ဃဲၣ်လီၤအခိၣ်ဖၢၣ်လၢအဖၢၣ်ဃာ်လၢအခိၣ်သၣ်ဃံလိၤဘျီဒုန့ၣ် ခိၣ်ဖၢၣ်တဘ့ၣ်အံၤ ပဲထီၣ်လၢအဖံဘၣ်ခိၣ်လိၤန့ၣ်လီၤ. ဖဲန့ၣ်အဆၢကတီၢ်န့ၣ် လၢတံၢ်ဘၣ်သးအခိၣ်ဒိသၣ်လံၤလံၤအလိၤန့ၣ် အခိၣ်သံၣ်ဟဲဖျါထီၣ်သၢခါနၤဧၢ. ပှၤဝဲဒၣ်ပှၤခိၣ်သံၣ်အိၣ်တခါလီၤ. အတံၢ်ဘၣ်သးအခိၣ်သံၣ်အိၣ်သၢခါညါမုၢ်. တံၢ်ဘၣ်သးအခိၣ်သံၣ်နၤအံၤသ့ၣ်န့ၣ် လီၤဂာ်ကၢ်သိးဒီးဆီခိၣ်သံၣ်လီၤ. ဘၣ်ဆၣ်သနာ်က့သ့ၣ်န့ၣ် အိၣ်ဒီးအကၠူ အိၣ်ဒီးအဒ့အတြၢ်သ့ၣ်ဘျီဒုန့ၣ် လီၤဂာ်ကၢ်သိးဒီးတြဲၤအနၢၤသ့ၣ်န့ၣ်မ့ၢ်နီၤ. အိၣ်ဒီးအဒ့တြၢ်သ့ၣ်ဘျီဒုန့ၣ် တံၢ်ဘၣ်သးအခိၣ်သံၣ်န့ၣ် အလွဲၢ်အကပီၤ အလွဲၢ်အလါန့ၣ်လီၤ. သနာ်က့သ့ၣ်န့ၣ် မ့မ့ၢ်လၢတံၢ်ဘၣ်သးအခိၣ်သံၣ်အခၢၣ်သးတဘ့ၣ်န့ၣ်ဟီဒုန့ၣ် လီၤဂာ်ကၢ်သိးဒီးနီၣ်ဝံၣ်ကသုၣ်မ့ၢ်နီၤ. ကရံၣ်ဒံၣ်လီၤဒုန့ၣ် မၤသး ဘံၣ်ဘံၣ်ကိာ်ဖိလီၤ. မ့မ့ၢ်လၢအကပၤခံဘ့ၣ်န့ၣ်ဟီဒုန့ၣ် အခိၣ်သံၣ်ခံဘ့ၣ်န့ၣ်ဟီဒုန့ၣ် အကၠူညါန့ၣ်နီၤ, ကၢ်သိးဒီးဆီခိၣ်သံၣ်လီၤဒုန့ၣ် အိၣ်ဒီးအနၢၤအဒ့အတြၢ်သ့ၣ် ပှဲၤပှဲၤန့ၣ်လီၤ. အခိၣ်သံၣ်အခၢၣ်သးအကရံၣ်ဒံၣ်လီၤဂာ် ကၢ်သိးဒီးနီၣ်ဝံၣ်ကသူၣ်တဘ့ၣ်န့ၣ်ဟီဒုန့ၣ် အလွဲၢ်ကပီၤကၢ်သိးဒီးထူအလွဲၢ်န့ၣ်လီၤ. ကပြုၢ်ကပြီၤ လီၤဂာ်ကၢ်သိးဒီးထူ, မ့မ့ၢ်လၢအခိၣ်သံၣ်လၢအထွဲတကပၤ အိၣ်ဒီးအဒ့အတြၢ်ဟီဒုန့ၣ် အဖျိးထီၣ်ကၢ်သိးဒီးမ့ၣ်အူအလုၢ်လီၤဒုန့ၣ်, မ့ၣ်အူလုၢ်သ့ၣ်တဖၣ်အံၤန့ၣ် ထီၣ်ညါလိၤလိၤလၢမူခိၣ်န့ၣ်နီၤ. ယၤတဂၤ ယအိၣ်လၢသ့ၣ်ခံလိၤ ယကွၢ်လီၤတံၢ်ဘၣ်သးတထံၣ်န့ၣ်နီၤ, ယဖုးဘၣ်ယသးဒီး လီၤတမၠီဘၣ်ယၤဒၣ်ဒုနီၤ, လီၤတိၢ်လီၤဆီဘၣ်ယၤဒၣ်ဒု, ယလီၤဆီန့ၣ်ကိးညါဒံးနီၤ, တၢ်လီၤဆီဘၣ်ယၤန့ၣ်ကိးညါဒံး, မ့မ့ၢ်လၢဖံသးပှၢ်တီၢ်စလ့န့ၣ် အကွၢ်တံၢ်ဘၣ်သးတထံၣ်န့ၣ် အမဲာ်ချံခံဖျၢၣ်န့ၣ် လီၤဂာ်ကၢ်သိးဒီးကဖျိးထီၣ်လီၤတဲာ်လၢတၢ်ချၢမးလီၤ. ဘၣ်ဒီးအဖံသးပှၢ်တီၢ်စလ့န့ၣ် အတထံၣ်ဘၣ်ပှၤခိၣ်သံၣ်အိၣ်သၢဖျၢၣ်သၢဘ့ၣ်ယကါအံၤနီတဂၤဘၣ်, နီတဘျီဘၣ်. ဖံသးပှၢ်တီၢ်စလ့ဒုလိၣ်တဲဝဲလဲၣ်, ယၤမးယပိာ်တံၢ်ဘၣ်သးခံဘိးဘိလီၤမးန့ၣ် ယတသ့ၣ်ညါနီတဘျီဧါနီၤ. အခါအံၤမး တဘျီညါအံၤမး ယထံၣ်ဘၣ်တံၢ်ဘၣ်သး အခိၣ်သံၣ်အိၣ်သၢခါန့ၣ်လီၤ. ဖံသးပှၢ်တီၢ်စလ့န့ၣ် ဘၣ်ဒီးအကွၢ်တံၢ်ဘၣ်သးအခိၣ်သံၣ်သ့ၣ်တဖၣ်အံၤဘျီဒုန့ၣ် အတနီၣ်အသးလၢၤဘၣ်. အိၣ်တကၠိၢ်ဖိမးဘၣ်ဒီး ပာ်တတ့ၢ်လီၤဘၣ်က့ၤအသးမးနီၤ. အနီၣ်လီၤက့ၤအသးဘျီဒုန့ၣ် ဖဲန့ၣ်တဘျီဃီ ဖံသးပှၢ်တီၢ်စလ့န့ၣ် ဆ့ၣ်နီၤလီၤလၢ ဟီၣ်ခိၣ်လိၤဘျီဒုန့ၣ် အဝဲဖူလဲၤလီၤအကစၢ်အခိၣ်ဒိသၣ်ဖဲမုၢ်ကၢၤ အခိၣ်သံၣ်တခါန့ၣ် ဒီးအစုဃဲးကလးဘျီဒုန့ၣ် ဒီးလိတဂၤ မဲလိမးနီၤ, ဖံသးပှၢ်မဲလိ ဖံသးပှၢ်တီၢ်စလ့န့ၣ်န့ၣ် ကဲထီၣ်လီကတၢ်တထံၣ်ဃီလီၤနၤ. လီကတၢ်တဘ့ၣ်တပရံတဘ့ၣ်ဘၣ်. ချ့ညါန့ၣ် ချ့ဒၣ်ဒု တဲလၢၤတဂ့ၤလီၤ. တုၤလၢဖံသးပှၢ်တီၢ်စလ့ကဲထီၣ်လီကတၢ် ထိၣ်လီကတၢ်တထံၣ်ဃီန့ၣ် ယူၤထီၣ်ပသံးဝဲဒၣ်လၢမူခိၣ်တထံၣ်န့ၣ် ဖျိကလးန့ၣ်နီၤ. ဖျိးထီၣ်ညါန့ၣ် လူၢ်တၢ်ဖီခိၣ်န့ၣ် နဘၣ်ကွၢ်ကၠိဖျါက့ၤဆ့ကီးဖိလီၤ. လၢယတၢ်အိၣ်မူပူၤန့ၣ် ယနၢ်ဟူဘၣ်လၢ တၢ်လၢစိမုၣ်တၢ်နါမုၣ်သ့ၣ်မနုၤသ့ၣ်န့ၣ် အဝဲသ့ၣ်မ့ၢ်လုးထီၣ်အနံၣ် မ့ၢ်ကးဘၢထီၣ်သးဒီးအနံၣ်န့ၣ် အဝဲသ့ၣ်ကဲထီၣ်လီကတၢ်မးနီၤ. ဘၣ်တနီၤနီၤဟီဒုန့ၣ် အပတီၢ်မ့ၢ်ဖုၣ်ဟီဒုန့ၣ် အဝဲသ့ၣ်ကဲထီၣ်ထိၣ်ကၠီၤဝါဃး, အပတီၢ်မ့ၢ်ထီထီၣ်ဟီဒုန့ၣ် အဝဲသ့ၣ်ကဲထီၣ်လီကတၢ်. အခါအံၤလၢယပှၤနိစၢၤအတၢ်အိၣ်မူပူၤအံၤဒု ယနၢ်ဟူဘၣ်န့ၣ် နၢ်ဟူဘၣ်ဖးယံာ်လံ, တၢ်သးယထံၣ်ဘၣ်က့ၤအခါအံၤလီၤနၤ. တၢ်လၢစိတၢ်နါမုၣ်သ့ၣ် အမ့ၢ်လုးထီၣ်အနံၣ်န့ၣ်န့ၣ် အကဲထီၣ်လီကတၢ်န့ၣ် အခါအံၤပှၤနိစၢၤ ထံၣ်ဘၣ်ဒီးမဲာ်ချံလံ. ဘၣ်ဆၣ်သနာ်က့ တၢ်လီၤဆီဘၣ်ယၤတခါ, အဖံသးပှၢ်တီၢ်စလ့န့ၣ် အတသီၣ်ဆ့ကူဆ့ကၤတကူနံၣ်မနုၤနီတမံၤဘၣ်. အိၣ်ဘ့ၣ်ဆ့ဒၢလီၤယၤဒီးနီၤ, အိၣ်ဘ့ၣ်ဆ့ခိၣ်လီၤ. အဃိသတးဒီး ဖံသးပှၢ်တီၢ်စလ့န့ၣ် အဝဲဆ့ၣ်နီၤလီၤတထံၣ်ဃီန့ၣ်နီၤ, အဖူလဲၤလီၤအခိၣ်သံၣ်တထံၣ်ဃီန့ၣ် အကဲထီၣ်လီကတၢ်တထံၣ်ဃီလီၤယၤဒီးနီၤ, အကလုးထီၣ်နံၣ်အဂီၢ်ဒီးနံၣ်တအိၣ်ယဘၣ်. ဘၣ်မနုၤဃိလဲၣ်, တုၤလၢအပတီၢ်တထဲအံၤလံဘျီဒုန့ၣ် နံၣ်တပၣ်ဘၣ်မးန့ၣ် ဖံသးပှၢ်တီၢ်စလ့န့ၣ် အကဲထီၣ်လီကတၢ်န့ၢ်ဒံးဒု, ဖံသးပှၢ်တီၢ်စလ့နၤအံၤသ့ၣ်န့ၣ် အကဲစိလၢအပတီၢ်ဖးထီလံယၤဒီးနီၤ, တၢ်နါမုၣ်လၢအပတီၢ်ဖးထီလံယၤဒီး မ့ၢ်ဘၣ်တဲန့ၣ် တုၤလၢဖံသးပှၢ်တီၢ်စလ့ကဲထီၣ်လီကတၢ်ယူၤထီၣ်တထံၣ်ဃီန့ၣ်, မ့မ့ၢ်လၢအတံၤဘၣ်သးဟီဒုန့ၣ် ဆီၣ်လီၤဒီးယီၢ်ဒ့လီၤဒုန့ၣ် ကွၢ်ထီၣ်လၢမူခိၣ်ဘျီဒု, အတံၤဘၣ်သးတဲဝဲဒၣ်လၢ အီ, နကစံၣ်ဧါ, နဆိကမိၣ်လၢနစံၣ်ယၤကပူၤန့ၣ် အတံၤဘၣ်သးတဲဒ်န့ၣ်ဝံၤဘျီဒုန့ၣ်, တံၤဘၣ်သးဆီၣ်လီၤယီၢ်ဒ့ဒီး ဆဲးထူလီၤအခီၣ်နၢၣ်ခံလၢဟီၣ်ခိၣ်လိၤထူတထံၣ်ဃီဘျီဒုန့ၣ်, တံၤဘၣ်သးတဲထီၣ်ဝဲဒၣ်လၢ စံၣ်လီၤတထံၣ်ဧါ, ဖီၣ်ဃာ်လီကတၢ်တဘ့ၣ်န့ၣ်, ဖီၣ်ဃာ်, မၢစံၣ်လီၤတထံၣ်ဧါ. တံၤဘၣ်သးတဲဒ်န့ၣ်တထံၣ်ဃီန့ၣ်, လီကတၢ်တဘ့ၣ်အံၤ အဒံးသ့ၣ်တဖၣ်ဘိၣ်စိၤထီၣ်သးဘျီဒုန့ၣ်, လီကတၢ်တဘ့ၣ်အံၤန့ၣ် ဟဲက့ၤလီၤတဲာ်ကဒါအံၤန့ၣ်လီၤ. ဟဲက့ၤလီၤတဲာ်ဝဲဒၣ်ဖဲအဂဲၤဆၢထၢၣ်အလီၢ်ဖဲတံၤဘၣ်သးအမဲာ်ညါလိၤလိၤန့ၣ်လီၤ. လီၤတဲာ်ညါန့ၣ် အစ့ၣ်ဆူၣ်ဧါတဆူၣ်ဧါန့ၣ် သီၣ်ညါဖူးကလာ်န့ၣ်လီၤ. ဟီၣ်ခိၣ်ကမူၣ်သ့ၣ်ခုၣ်ထီၣ်ညါဟူးန့ၣ်လီၤ. အတံၤဘၣ်သးလဲၤဃီၤလၢ လီကတၢ်တဘ့ၣ်အံၤအိၣ်ဘျီဒုန့ၣ်, ယီၢ်တံၢ်ဃာ်လီကတၢ်တဘ့ၣ်အံၤ အဒံးတကပၤန့ၣ်လီၤ. တံၢ်ဘၣ်သးယီၢ်တံၢ်ဂၤ ဖံသးပှၢ်တီၢ်စလ့ အစုအဒံးဘျီဒုန့ၣ်, ထိၣ်လီကတၢ်တဘ့ၣ်အဒံးဘျီဒုန့ၣ်, မဲလိ တီၢ်စလ့ နၤအံၤနစူလံန့ၣ် နတအဲၣ်ဒိးတူၢ်လိာ်တၢ်စူဘၣ်အဃိသတးဒီး နကအဲၣ်ဒိးစံၣ်သု, နဆိကမိၣ်လၢနစံၣ်လၢယစုပူၤကပူၤဧါ. တံၢ်ဘၣ်သးယီၢ်တံၢ်ဂၤလီကတၢ်တဘ့ၣ်အံၤအဒံးဘျီဒုန့ၣ်, လီကတၢ်တဘ့ၣ်အံၤ တၢ်ဆါဘၣ်အီၤဒိၣ်တလၢအဃိသတးဒီး ကိးပသူလၢအကလုၢ်ဖးဒိၣ်ဘျီဒုန့ၣ်, လီကတၢ်တဘ့ၣ်အံၤ က့ၤကဲထီၣ်က့ၤလၢဖံသးပှၢ်တီၢ်စလ့န့ၣ်လီၤ. တုၤလၢကဲထီၣ်ပှၤကညီဖံသးပှၢ်တီၢ်စလ့ဘျီဒုန့ၣ်, ကဲထီၣ်က့ၤလၢတံၢ်ဘၣ်သးယီၢ်တံၢ်ဂၤဝဲဒၣ် ဖံသးပှၢ်တီၢ်စလ့အစုတကပၤယါဒီးနီၤ. ဖဲန့ၣ်နီၤ ဖံသးပှၢ်တီၢ်စလ့န့ၣ် ယပျံၤနၤလံ, ယပျံၤနၤလံဘၣ်သးဧၢ, ယပျံၤလံ. နပျံၤယၤလံဧါ. နမ့ၢ်ပျံၤယၤန့ၣ် နဟ့ၣ်ယၤအစူလံမ့ၢ်ဧါ. ယတစူနၤဘၣ်, ယတဟ့ၣ်နၤအစူဘၣ်. အ့ဟ့နၤ, မဲလိ ဖံသးပှၢ်တီၢ်စလ့, နၤအံၤ တုၤလၢအခါအံၤမး နကလံၤတစိာ်နီတစဲးလဲၣ်, နကလံၤကျိၤဆူၣ်ရၤလံ. ဖဲန့ၣ် တံၢ်ဘၣ်သးန့ၣ် ယီၢ်ဆူၣ်ထီၣ်ကဒီး ဖံသးပှၢ်တီၢ်စလ့အစုတကပၤန့ၣ်, ဖံသးပှၢ်တီၢ်စလ့ကိးပသူညါန့ၣ် ဘၣ်ဒီးအပျံၤဖိတဘ့ၣ်န့ၣ် တနီၤနီၤတရဲၣ်ရဲၣ်မးလီၤ. အိၣ်တစိၢ်ဘျီဒုန့ၣ် တံၢ်ဘၣ်သးထုးဝံၤအခီၣ်ဒီး မ့မ့ၢ်လၢဖံသးပှၢ်တီၢ်စလ့ဟီဒုန့ၣ်, ယပျံၤနၤလံ, ဘၣ်သးဧၢ, ဝံသးစူၤပျၢ်လီၤယၤ, ယပျံၤနၤလံ. တမ့ၢ်ဘၣ် ဖံသးပှၢ်တီၢ်စလ့, နပြၢလိာ်သးဒီးယၤန့ၣ် ပပြၢလိာ်သးန့ၣ် အိၣ်ပကဘၣ်ပျၢ်လိာ်သးကန့ၣ်လီၤဧါ. တၢ်စူတၢ်အနၢၤကဘၣ်ဖျါလီၤလဲသု. ကဲ, မဲလိ တီၢ်စလ့, နတဲယၤတထံၣ်ဧါ, တဲယၤလၢနဟ့ၣ်ယၤအစူလံ, နစူယၤလံ, တဲယၤနီတထံၣ်. နမ့ၢ်တဲယၤန့ၣ် ယကပျၢ်လီၤနၤအခါအံၤလီၤ. ဖဲန့ၣ် မ့မ့ၢ်လၢဖံသးပှၢ်တီၢ်စလ့ဟီဒုန့ၣ် ဂံၤဂုာ်အခိၣ်ဒီး, ယတစူနၤဘၣ်, ယတစူနၤဘၣ်, ယဟ့ၣ်နၤအစူတသ့ဘၣ်. ဖံသးပှၢ်ဒီးလိန့ၣ်, မဲလိန့ၣ်, တီၢ်စလ့န့ၣ်ယါဒီး ဟီၣ်တခီခီ တဲကဒါက့ၤ တံၢ်ဘၣ်သးဒ်န့ၣ်တခီခီနၤ, ဘၣ်ဒီးယံာ်ထီၣ်ယံာ်ထီၣ်ဘျီဒု အတံၢ်ဘၣ်သးသးကညီၤဘၣ်အီၤက့ဧါသၢ. အတံၢ်ဘၣ်သးန့ၣ်တဲကဒီး ဖံသးပှၢ်တီၢ်စလ့လၢ နၤအံၤနစူနာ်က့ၤသ့ၣ်န့ၣ် နတအဲၣ်ဒိးတူၢ်လိာ်ဘၣ်. ဘၣ်ဆၣ်သနာ်က့ယၤန့ၣ် ယနၢၤနၤန့ၣ် ယပာ်တၢ်ပနီၣ်လၢယနၢၤနၤလီၤ. နစူနာ်က့ၤသ့ၣ်န့ၣ် နတအဲၣ်ဒိးဟ့ၣ်စူဘၣ်, နတအဲၣ်ဒိးတဲလၢနစူဘၣ်န့ၣ် နတၢ်ဂ့ၢ်ကီကဘၣ်အိၣ်တခါခါတမ့ၢ်ဧါ. ဖဲန့ၣ်မးဒီး ဖံသးပှၢ်တီၢ်စလ့န့ၣ် ကျၢၢ်ကျးလီၤအခိၣ်ဒီး တဲက့ၤအတံၢ်ဘၣ်သးဒီးဟီၣ်ဒီးယၢၤ မ့ၢ်လီၤတံၢ်ဘၣ်သး, မ့ၢ်လီၤဘၣ်သး, ယအၢၣ်လီၤဘၣ်ယီကဒီး, လၢခံတဘျီန့ၣ် ယတပြၢလီၤသး တၢ်သ့တၢ်ဘၣ်လၢၤဘၣ်. ယမ့ၢ်ပြၢလီၤဘၣ်ဖုးအံၤ တၢ်သ့တၢ်ဘၣ်ဒီးပှၤဃၣ်ဃၢၤန့ၣ်န့ၣ်, ယမ့ၢ်စူဘၣ်ဖုးန့ၣ်န့ၣ် ယသံဒၣ်ဝဲ, ခီဖျိလၢယဆိၣ်လီၤယသး, ယအၢၣ်လီၤဘၣ်ယသးဒီးယီကဒီးဒ်န့ၣ်အဃိသတးန့ၣ်, အဃိသတးန့ၣ် ယဟ့ၣ်နၤအစူတသ့ဘၣ် ဘၣ်သး. တၢ်လၢယီကဒီးသ့ၣ်န့ၣ်လၢ တၢ်နါလၢစိသ့ၣ်မနုၤသ့ၣ်န့ၣ် အခိၣ်ဒိၣ်ကတၢၢ်လီၤယၤဒီးနီၤ, ခီပညီန့ၣ် ပှၤဘၣ်ပာ်ကဲ ပှၤဘၣ်ပျံၤဘၣ်ဝဲသ့ၣ်ဒိၣ်ကတၢၢ်လီၤ. ဖဲန့ၣ်နီၤ တံၢ်ဘၣ်သးန့ၣ် ကျၢၢ်ကျးလီၤခိၣ်ဒီး အီ တၢ်လီၢ်ဃၢၤကကန့ၣ်ဟီမုၢ်, နအၢၣ်လီၤပာ်ယီကဒီးလၢနတပြၢ နတၢ်သ့တၢ်ဘၣ်လၢၤဘၣ်, နတပြၢလီၤသးဒီးပှၤနီတဂၤလၢၤဘၣ်တမ့ၢ်ဧါ. အခါအံၤနဟဲပြၢလီၤသးဒီးယၤ နစူဘျီဒုန့ၣ် နပျံၤလၢနကသံအဃိသတးန့ၣ် ယမၤနၤဆါထဲလဲၣ်ထဲလဲၣ်ဘၣ်ဆၣ်သနာ်က့န့ၣ် နထးခိၣ်န့ၣ် နတတဲလၢနစူယၤဘၣ် နဟ့ၣ်စူယၤဘၣ် နီတစဲးဘၣ်သၢ. တၢ်လီၢ်ဃၢၤကကအံၤဟီမုၢ်, မ့ၢ်ကန့ၣ်န့ၣ် ဘၣ်မနုၤဃိလၢနဘၣ်ဟဲပြၢလီၤသးဒီးယၤလဲၣ်. ကကအံၤဘၣ်သးဧၢ, ယၤနၤအံၤသ့ၣ်န့ၣ်ယါ, တုၤလၢယအၢၣ်လီၤယီမဲာ်ဒီးဝံၤဘျီဒုန့ၣ်, ယမ့ၢ်ပြၢလီၤသးန့ၣ် ယကွၢ်ပှၤတဂၤအံၤ ယမ့ၢ်နၢၤမးလီၤယပြၢအီၤဘူၣ်, ယဟးဃုယွ့ထဲ ပှၤလၢယကနၢၤအီၤလီၤ, ပှၤလၢယတၢ်သ့တၢ်ဘၣ်အါမ့ၢ်အီၤလီၤ. အခါအံၤ နၤနၤအံၤသ့ၣ်န့ၣ် ဘၣ်သး ယဆိကမိၣ်လၢယကနၢၤနၤလီၤ. ယဆိကမိၣ်လၢယကနၢၤနၤသပှၢ်ကတၢၢ်လီၤအဃိသတးန့ၣ် ယပြၢဘၣ်လိာ်သးဒီးနၤလီၤ. တုၤလၢတံၤဘၣ်သးနၢ်ဟူတၢ်ဝဲအံၤဘျီဒုန့ၣ် တံၤဘၣ်သးမၤထီၣ်ဝဲဒၣ်လၢ လီၤသးကညီၤဒၣ်ဒုးလဲၣ်. ဖံသးပှၢ်တီၢ်စလ့ဧၢ, နၤအံၤနအၢၣ်လီၤနသးဒီးယီကဒီးဝံၤလံ, နဆိလီၤနသးဝံၤလံဒီး, ဘၣ်မနုၤဃိလၢနဘၣ်ဟးပြၢလီၤသးဒီးပှၤဒ်လဲၣ်, ဟါ. အခါအံၤန့ၣ် နဆူယၤလံတမ့ၢ်ယၤ, တီၢ်စလ့ဖံသးပှၢ်ဧၢ, ပာ်လီၤအဒိ, ယၤဘၣ်သး, ယပျၢ်န့ၢ်နတၢ်ကမၣ်လံ, ယတဟံးနၤအရ့ဘၣ်နာ်ဂ့ၤသ့ၣ်န့ၣ်န့ၣ်, မ့မ့ၢ်လၢနဆိလီၤပာ်နသး, နဆိလီၤနသးဒီးယီကဒီး နတၢ်ဆိၣ်နတၢ်အၢၣ်လီၤသးတခါန့ၣ်န့ၣ်, အတပျၢ်န့ၢ်နတၢ်ကမၣ်ဘၣ်, ကဟံးနၤအရ့လီၤတံၢ်လီၤဆဲးလီၤ. ဖဲလၢတံၤဘၣ်သးတဲတချုးဝံၤဒံးဘၣ်န့ၣ်, ဖံသးပှၢ်တီၢ်စလ့ ဟီၣ်တခီခီဒီး အစုသ့ၣ်တဖၣ်မ့ၣ်အူခုၣ်ထီၣ်ဒီး အစုသ့ၣ်တဖၣ်န့ၣ် မ့ၣ်အူအီၣ်ထီၣ်ဘျီဒုန့ၣ် မ့ၣ်အူကဲၤထီၣ်န့ၣ်လီၤ. ဖဲန့ၣ်ဖံသးပှၢ်တီၢ်စလ့နၤအံၤသ့ၣ်န့ၣ် အူတရံးပၣ်ပဝံၤလၢဟီၣ်ခိၣ်လိၤဘျီဒုန့ၣ်, ဂဲၤပျုၢ်ဂဲၤစးဝဲဒၣ်ဒ်သိးဒီးထီၣ်ကလဲၤဘၣ်ဒီးအံသၣ်န့ၣ်လီၤ. မၤစၢၤယၤက့, ကိၢ်တၢ်ဒုး, ဝဲ, ကိၢ်တၢ်ဒုး, မၤစၢၤယၤ, ဘၣ်သး, ဘၣ်သး, မၤစၢၤယၤက့, မၤစၢၤယၤက့, သးကညီၤယၤက့, ယအိၣ်ဒီးယလံၤမုၣ်တဂၤ, မၤစၢၤယၤက့နီၤ, မတၤတဂၤကကွၢ်ထွဲန့ၢ်ယလံၤမုၣ်လဲၣ်, မၤစၢၤယၤ. ဖဲန့ၣ်နီၤ မ့မ့ၢ်လၢသရၣ်ဖယါပၠၣ်တံအီစ့ လဲၤစံၣ်ဃီၤဒ်သိးဒီးကမၤစၢၤဝဲဒၣ် ဖံသးပှၢ်တီၢ်စလ့န့ၣ်လီၤ. ဘၣ်ဆၣ်သနာ်က့ မ့မ့ၢ်လၢတံၤဘၣ်သးအီၤဒုန့ၣ် ဖ့ၣ်ထုးဃာ် သရၣ်တံအီစ့စုဒီး ဂံၤဂုၤပၠးအခိၣ်သၣ်ဃံန့ၣ်လီၤ. တံၤဘၣ်သးန့ၣ် တဲတံအီစ့လၢ အကစၢ်တၢ်ဆိၣ်ဃီၣ်ဒီးအကစၢ်, အကစၢ်တၢ်အၢၣ်လီၤအီလီၤဒီးအကစၢ်န့ၣ် အကစၢ်ဘၣ်ဂ့ၤလီၤ. ပမၤစၢၤအီၤတန့ၢ်တသ့နီတမံၤဘၣ် အီစ့. နမ့ၢ်လဲၤလၢအကပၤန့ၣ်ယါ, လၢရၤမ့ၣ်အူသ့ၣ်တဖၣ်န့ၣ် ကကိၢ်ဒီးဝဲပှၤဒီးကအီၣ်ဃုာ်ဒီးပှၤ. အခါအံၤန့ၣ် နါရၤမ့ၣ်အူသ့ၣ်တဖၣ်န့ၣ် ဟဲအီၣ်အီၤလံ. ဖံသးပှၢ်ဒီးလိအစုအခီၣ်အနီၢ်ခိသ့ၣ်တဖၣ်န့ၣ်န့ၣ် မ့ၣ်အူအီၣ်ထီၣ်ဒီး အထံအနိသ့ၣ်တဖၣ်လီၤလံန့ၣ်လီၤ. အသိသ့ၣ်တဖၣ်လီၤကၠီၤညါသီၣ်ညါဆီၣ်ဆးန့ၣ်လီၤ. ဖဲန့ၣ်အဆၢကတီၢ်န့ၣ် လၢသ့ၣ်ထူၣ်အဖီလာ် လၢယအိၣ်သ့ၣ်တခိၣ်အံၤအဖီလာ်န့ၣ်န့ၣ် လၢတပှီၤကျါန့ၣ် ယနၢ်ဟူတၢ်ဝၣ်တပှီၤသီၣ်တခါနၤ. တုၤလၢယကွၢ်လီၤတၢ်လၢသ့ၣ်ခီၣ်ထံးတပှီၤတဖျၢၣ်အပူၤ ပှၤဟးထီၣ်တဂၤအံၤ တၢ်လီၢ်ဃၢၤဘၣ်လၢ မံသဲၣ်ဟီမုၢ်, မံသဲၣ် အသီဝဲဒၣ်ဆ့ကၤလၢယပှ့ၤန့ၢ်အီၤအလွဲၢ်ဘီ ဝါစဲးတစိၢ်န့ၣ် မံသဲၣ်တဖိလဲၤစံၣ်ဃီၤလၢအဖံအိၣ်, ယၤနၤအံၤသ့ၣ်န့ၣ် ယဆိကမိၣ်ထံတၢ်တချုးလၢၤဘၣ်ဒီး ကရီကဒးဖုလီၤလၢသ့ၣ်ခံလိၤဘျီဒုန့ၣ် ယကရီကဒးလဲၤစံၣ်ဖ့ၣ်ထုးမံသဲၣ်န့ၣ်လီၤ. မံသဲၣ်မ့ၢ်လဲၤဖီၣ်ဘၣ် ဖံသးပှၢ်တီၢ်စလ့န့ၣ်န့ၣ် လၢရၤမ့ၣ်အူနါရၤမ့ၣ်အူသ့ၣ်တဖၣ်န့ၣ် ကအူအီၣ်ဃုာ်ဒီးအီၤက့ၤတမ့ၢ်ဧါ. ယစံၣ်လူၤပိာ်မံသဲၣ်အခံဘျီဒုန့ၣ်, မံသဲၣ်, စံၣ်တဂ့ၤ, အိၣ်ပတုာ်. သနာ်က့သ့ၣ်န့ၣ် မံသဲၣ်န့ၣ် တကနၣ်ယကလုၢ်ဘၣ်ဒီး လဲၤစံၣ်ဃီၤလၢအဖံအိၣ်န့ၣ်လီၤ. ယၤနၤအံၤသ့ၣ် ယဖုလီၤလၢသ့ၣ်ခံလိၤအဃိသတးဒီး ယခီၣ်ဆါတကပၤက့ၤ, ဘၣ်ဆၣ်သနာ်က့ ယဘၣ်ပာ်ဆူၣ်ထီၣ်သးဘျီဒုန့ၣ် ယဘၣ်လူၤဝဲဒၣ်မံသဲၣ်န့ၣ်ယၤဒီး ဖိသၣ်ခီၣ်ခါဒီးသးပှၢ်ခီၣ်ခါဒုး ယၤဟီဒုန့ၣ် ယစံၣ်ချ့မ့ၢ်ဒံးအီၤတစဲးဖိယါဒီး ဖဲလၢယကချုးမံသဲၣ်လီၤန့ၣ် ဘူးဒီးလၢယဖီၣ်ကၠိအီၤကတုၤလီၤန့ၣ် ယတဖိပှီၤစၢၤညီမံသဲၣ်န့ၣ်နီၤ. ယၤနၤအံၤသ့ၣ် ယလီၤဃံၢ်က့ၤ, မ့ၢ်ဘျီဒုန့ၣ် ယဖီၣ်ဃာ်မံသဲၣ်ချုးညီက့ၤနၤ. မ့ၢ်ဘၣ်တဲန့ၣ် တၢ်ဘူၣ်ဖးဂ့ၤညါ, မံသဲၣ်န့ၣ် ကတုၤလၢအဖံအိၣ် အိၣ်တီၢ်က့ၤ တယိၤစုန့ၣ်လီၤ. နီၢ်တယိၤစုဒီးမ့ၢ်တုၤဃီၤဒုး မံသဲၣ်နၤအံၤသ့ၣ်န့ၣ် ကအူအီၣ်ဝံၤဃုာ်ဒီးအဖံဒ်သိးသိးန့ၣ်လီၤနီၤ. မံသဲၣ်အိၣ်လၢယစုပူၤဘျီဒုန့ၣ် ကွၢ်ဃီၤအဖံဒီး, ဖံဧၢ, ဖံ, နတဘၣ်လဲၤဘၣ်, ဖံနတဘၣ်သံဘၣ်နီၤဖံနီၤ. မံသဲၣ်န့ၣ် ဂုာ်ကျဲးစၢးယူၤထူၣ်ဖျဲးထီၣ်လၢယစုလိၤလဲၤလၢ်လီၤယၤဒီးနီၤ. ဘၣ်ဆၣ်သနာ်က့ ယၤဟီဒုန့ၣ် ယဖ့ၣ်ထုးဃာ်အီၤလၢဃံးဃံးန့ၣ်လီၤ. ထဲမ့ၣ်အူကိၢ် မ့ၣ်အူအကဲၤထီၣ်သ့ၣ်တဖၣ်အံၤန့ၣ်န့ၣ်နီၤ, ကိၢ်ဒီးဘၣ်ပှၤညါန့ၣ် တဲတသ့တဲတဘၣ်လၢၤဘၣ်. ဘၣ်ဒီးပမ့ၢ်လဲၤထီၣ်ဘိးဘၣ်ဖုးဒုး ပစုသ့ၣ်ကကဲထီၣ် ဖ ဖ့ချၣ်ဖါဆါတထံၣ်ဃီလီၤဧါဒုးတဲတဘၣ်ဘၣ်. ဖဲန့ၣ် ဖံသးပှၢ်တီၢ်စလ့န့ၣ် အကွၢ်ဃီၤဒၣ်လၢယအိၣ်တဘျါ, ကွၢ်ဃီၤဒၣ်လၢမံသဲၣ်တဘျါဒီး အထးခိၣ်န့ၣ် အတဲတၢ်တကဲလၢၤဘၣ်. လၢဖံသးပှၢ်တီၢ်စလ့အကိာ်ပူၤ, အနါဒ့ပူၤ, အမဲာ်ချံပူၤသ့ၣ်တဖၣ် အခုၣ်ဟးထီၣ်လၢာ်လံ, တၢ်ခုၣ်သ့ၣ်တဖၣ်ဖျိးထီၣ်လၢာ်လံ. အဖံသးပှၢ်တီၢ်စလ့အတၢ်ကွၢ်ယၤန့ၣ် လီၤဂာ်ကၢ်သိးဒီး အဲၣ်ဒိးမၢယကွၢ်ထွဲက့ၤအလံၤမုၣ် မံသဲၣ်န့ၣ်လီၤ. အတၢ်ကွၢ်ယၤ အမဲာ်ချံတၢ်ကွၢ်သ့ၣ်တဖၣ်န့ၣ် ပှဲၤဝဲဒၣ်ဒီးတၢ်ဃ့တၢ်မၤစၢၤန့ၣ်လီၤ. အဲၣ်ဒိးတဲဝဲဒၣ်လၢ ဖဲလၢအတအိၣ်လၢၤဘၣ်လီၢ်ခံန့ၣ် ကွၢ်ထွဲကဟုကယာ်န့ၢ်က့ၤသးလံၤမုၣ်မံသဲၣ်ယၤဒီး အမဲာ်ချံအတၢ်ကွၢ်ဒုးဖျါဒ်န့ၣ်လီၤ. ဖဲန့ၣ်နီၤ ယနၢ်ပၢၢ်ဖံသးပှၢ်တီၢ်စလ့အတၢ်ကွၢ်ယၤ အမဲာ်ချံ အတၢ်အိၣ်သးသ့ၣ်တဖၣ်အံၤဘျီဒုဒီး ယကျၢၢ်ကျးလီၤယခိၣ်န့ၣ်လီၤ. တုၤလၢယကျၢၢ်ကျးလီၤခိၣ်မးဒီး ဖံသးပှၢ်တီၢ်စလ့န့ၣ် အမဲာ်ချံဘံၣ်န့ၣ်လီၤ. ဘျီဒုန့ၣ် မ့ၣ်အူကဲၤထီၣ်ပိၢ်ထီၣ်ဖူးတထံၣ်ဃီန့ၣ် မ့ၣ်အူအီၣ်က့ၤဝဲဒၣ်ဖံသးပှၢ်တီၢ်စလ့တဂၤအံၤခဲလၢာ်ခဲဆ့န့ၣ်လီၤ. ယၤနာ်က့သ့ၣ် ယဘၣ်ဖ့ၣ်ထုးဂၤမံသဲၣ်ဘျီဒုန့ၣ် ယဘၣ်ကရီကဒါကၠီၤထီၣ်မံသဲၣ်ဘျီဒုန့ၣ် ဘၣ်သုးယံၤထီၣ်တၢ်ဒီးမ့ၣ်အူန့ၣ်လီၤ. မ့ၣ်အူကိၢ်ထီၣ်တခါအံၤဒု တဲလၢၤတဂ့ၤလီၤ. ကိၢ်ညါန့ၣ် ဖးကိၢ်ညါ တုၤလၢမ့ၣ်အူအီၣ်ဝဲလၢာ်လီၤဒုန့ၣ် မ့ၣ်အူသီၣ်ထီၣ်ရှဲတထံၣ်ဃီဒီး မ့ၣ်အူလီၤပံာ်ကွံာ်ခဲလၢာ်ခဲဆ့န့ၣ်လီၤ. နါရၤမ့ၣ်အူအီၣ်ဒၣ်အံၤန့ၣ် ယဲၢ်မံးနံးမးတအိၣ်ဘၣ်. တုၤလၢမ့ၣ်အူလီၤပံာ်ဘျီဒုန့ၣ် ဖံသးပှၢ်တီၢ်စလ့ အဖါဆါကမူၣ် ဖ့ချၣ်ကမူၣ်သ့ၣ်တဖၣ်အံၤ အိၣ်တီၢ်က့ၤဝဲဒၣ်လၢဟီၣ်ခိၣ်အလိၤန့ၣ်လီၤယၤဒီး ပဟးက့ၤကိးမံသဲၣ်လၢအတံၤအီၤစ့ၣ်ဟံၣ်ယၤဒီးနီၤ, အခါအံၤ မံသဲၣ်န့ၣ် ပှၤလၢကကွၢ်ထွဲအီၤတအိၣ်လၢၤဘၣ်အဃိသတးဒီး ပှၤလၢကဘၣ်ကွၢ်ထွဲက့ၤမံသဲၣ်န့ၣ် ကမ့ၢ်က့ၤဝဲဒၣ် သရၣ်ဖယါပၠၣ်အတံၤအီၤစ့ၣ်လီၤယၤဒီး ဘၣ်တနံၤန့ၣ်နီၤ ပှၤကမၤဟးဂီၤက့ၤဝဲဒၣ် မံသဲၣ်အတၢ်သ့တၢ်ဘၣ်အစိတၢ်နါ အတၢ်စိတၢ်ကမီၤလၢအိၣ်ဖျဲၣ်လီၤန့ၢ်ဃုာ်သ့ၣ်တဖၣ်အံၤန့ၣ်လီၤ. ဖဲန့ၣ် ပှၤဒူဖိသဝီဖိသ့ၣ်တဖၣ်န့ၣ် နၤဟဲကွၢ်ယၤဟဲကွၢ်ညါန့ၣ်နီၤ ဒီဒူၣ်ယၤဒီး မ့မ့ၢ်လၢမံသဲၣ်ဟီဒုန့ၣ် သရၣ်အတံၤအီၤစ့ၣ်မၢဆ့ၣ်နီၤဃာ်လၢ မ့ၢ်တၢ်ခိၣ်ဖယါစ့ၣ်အမဲာ်ညါဒီး ဖဲန့ၣ်နီၤ သရၣ်အတံၤအီၤစ့ၣ်န့ၣ် ကဲ တၢ်လံၤမုၣ်မံသဲၣ်, နတၢ်သ့တၢ်ဘၣ်ဘၣ်ဃးဒီးစိတၢ်ဝံတၢ်နါတၢ်သ့တၢ်ဘၣ်သ့ၣ်တဖၣ်န့ၣ် နကမၤဘူၣ်လီၤလၢနးသယါဘိဒီးသ့ၣ် ပှၤဒိၣ်ပှၤထီသ့ၣ်လၢထးသ့ၣ်တဖၣ်ဧါ. မံသဲၣ်ကျၢၢ်ကျးလီၤခိၣ်ဒီး မ့ၢ်ယကမၤဘူၣ်လီၤဖုသရၣ်ဧၢ. ဖယါပၠၣ်အတံၤအီၤစ့ၣ် ကးဝဲဒၣ်မံသဲၣ်ဒ်န့ၣ် သၢဘျီပှဲၤထီၣ်ဘျီဒုန့ၣ် ဟံးန့ၢ်ဖယါဖိဂီၤတပၤဒီး ပာ်ထီၣ်လၢမံသဲၣ်အခိၣ်ဒိသၣ်လိၤန့ၣ်လီၤ. ဘျီဒုန့ၣ် သရၣ်အတံၤအီၤစ့ၣ်န့ၣ် ဒုးအီမံသဲၣ်ထံအူသ့ၣ်နၤသ့ၣ်ဝံၤဘျီဒုန့ၣ် ထုးထီၣ်ကွံာ်ဒီးမၤဟးဂီၤကွံာ် မံသဲၣ်စိအတၢ်သ့တၢ်ဘၣ် တၢ်ဝံတၢ်နါတၢ်သ့တၢ်ဘၣ်လၢအိၣ်ဖျဲၣ်လီၤန့ၢ်ဃုာ်သ့ၣ်တဖၣ်အံၤ ခဲလၢာ်ခဲဆ့န့ၣ်လီၤယၤဒီး တုၤလၢပှၤထုးထီၣ်က့ၤမံသဲၣ်အတၢ်သ့တၢ်ဘၣ်စိအတၢ်စိတၢ်ကမီၤသ့ၣ်တဖၣ်အံၤဝံၤဘျီဒုန့ၣ် မံသဲၣ်အိၣ်တဆူၣ်ဘၣ်ဒီတနွံ, ဒီတနွံကျၢၤညါနီၤ. မ့ၢ်အံၤဘျီဒုန့ၣ် အဟၢဖၢလူပၠး တုၤလၢတနွံပှဲၤထီၣ်ဘျီဒုန့ၣ် မံသဲၣ်အိၣ်ဆူၣ်အိၣ်ချ့ထီၣ်က့ၤဒ်သိးဒီးနၤနၤယၤယၤန့ၣ်လီၤ. စးထီၣ်ဖဲန့ၣ်နီၤ မံသဲၣ်န့ၣ်မ့ၢ်ပှၤတဂၤလၢ ပှၤတဆွံလီၤလၢ ပှၤခူပှၤကညီအစရီပူၤဘၣ်, ပှၤပာ်အီၤလၢတၢ်နါစိအစရီပူၤန့ၣ်လီၤ. ဘၣ်ဆၣ်သနာ်က့သ့ၣ်န့ၣ် မ့မ့ၢ်တနံၤညါအံၤဟီဒုန့ၣ် မံသဲၣ်တဂၤ ပာ်တ့ၢ်ကွံာ်စိအတၢ်သ့တၢ်ဘၣ်သ့ၣ်တဖၣ်အံၤဝံၤဘျီဒုန့ၣ် အခါအံၤန့ၣ် မံသဲၣ်တဂၤ ကဲထီၣ်က့ၤဝဲဒၣ်ဖယါပၠၣ်သရၣ်အတံၤအီၤစ့ၣ် အဖိမုၣ်မံသဲၣ်ဒီး ကဲထီၣ်က့ၤဝဲဒၣ်ဖယါပၠၣ်သရၣ်အတံၤအီၤစ့ၣ် ကွၢ်လုၢ်ဖိန့ၣ် ဖိမုၣ်မံသဲၣ်န့ၣ်လီၤ. ဖဲန့ၣ်အခါဒုဂ့ၤဒုဂ့ၤတမံၤယါဒီးနီၤ, ယၤဒီးဖိ 20 ပသကိးအါထီၣ်ဝဲန့ၣ် မံသဲၣ်န့ၣ် တဲဝဲဒၣ် တုၤလၢအညါအိၣ်ထီၣ်ဘျီဒုန့ၣ် အသး နံၣ်ပှၢ်ထီၣ်တစဲးဘျီဒုန့ၣ် အမၤလိန့ၢ်တၢ်သ့တၢ်ဘၣ် တၢ်ကိၢ်ဘၣ်ဂူၢ်သ့ တၢ်စိတၢ်ကမီၤလၢ သရၣ်တံအီစ့ၣ် အအိၣ်နီၢ်ဆါဒံး တဲဝဲဒၣ်. အခါအံၤန့ၣ် မံသဲၣ်န့ၣ်န့ၣ် အလုၢ်ဒုးအီၣ်အသးသမူဒီး အထဲလၢအတၢ်သ့တၢ်ဘၣ်သ့ၣ်တဖၣ်အံၤန့ၣ်လီၤ. မ့ၢ်တၢ်တဲဖိတယုၢ်အံၤန့ၣ် ကတၢၢ်ဝဲဒၣ်ဖဲအံၤန့ၣ်လီၤ. တအိၣ်အစဲးနီၣ်ဂံၢ် 3 လၢၤဘၣ်. ပမ့ၢ်ကတဲဒီးတၢ်နါတံဘၣ်သးဟီဒုန့ၣ် ပကဘၣ်တဲဒီးလၢအသီတယုၢ်ကဒီးယါဒီးနီၤ. တၢ်ဘၣ် တၢ်နါတံဘၣ်သးတၢ်တဲန့ၣ် အိၣ်ဒီဒူၣ်, တၢ်သးအဝဲလဲၤဝဲဒၣ်တယုၢ်တယုၢ်ယါအံၤမ့ၢ်နီၤ. အခါအံၤဒု တၢ်တယုၢ်အံၤနီၤ ဘှ့ၣ်လီၤဝံၤအဆၢကတီၢ်တယုၢ်အံၤဒု ကတၢၢ်ဝဲဒၣ်ဖဲအံၤန့ၣ်လီၤ. စံးဘျုးဘၣ်ဒီပုၢ်ဝဲၢ်မိၢ်ပၢ်သရၣ်သမါ လၢဒိကနၣ်ဒီးဟ့ၣ်ဂံၢ်ဟ့ၣ်ဘါ Rain Gold Karen Story Channel အံၤန့ၣ်လီၤ. ယကျိာ်ထံက့ၤတၢ် ယတဲက့ၤ လၢပှၤကညီကျိာ်သ့ၣ်တဖၣ်လီၤတိၢ်လီၤတဲာ် နၢ်တပၢၢ်သီၣ်မ့ၢ်တရှဲဘၣ်မ့ၢ်အိၣ်န့ၣ် ဝံသးစူၤကွၢ်ကပၤန့ၢ်ဘၣ် Rain Gold Karen Story Channel နီၤ. ကစၢ်ယွၤဆိၣ်ဂ့ၤသုကိးဒံကိးဂၤဒဲးဒီး ပကထံၣ်လိာ်ကဒီးသးလၢတၢ်တဲဖိလၢအသီတယုၢ်ကဒီးနီၤ. နၤလၢအဂ့ၤ, နၤလၢအမုာ်.